ပဒံခါ ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒါယၤဒီးလံနီၤ, တဂီၤညါဒုး ပကဟဲဃုအီၣ်ဂ့ၤပဒီပုၢ်ဝဲၢ်တက့ၢ်နီၤ, ပကလဲၤခူၣ်တက့ၢ်ဒီပုၢ်ဝဲၢ်, ဘျီပကဟဲကွၢ်တကးနီၤ, ပကဟဲဘိးကးလၢခီၣ်ဘ့ၣ်ပူၤ, လၢပဟဲဒိးပာ်ကးမးနီၤ, ပကဟဲဘိးကးဘျီ ပကလဲၤခူၣ်အီၣ်ဂ့ၤပဒီပုၢ်ဝဲၢ်တက့ၢ်လၢတမံၤန့ၣ်နီၤ, တနံၤညါ လၢပကွၢ်ကွၢ်နီၤ ဒီပုၢ်ဝဲၢ်ကးဘၣ်ယၤနီၤ, ပကန့ၢ်အီၣ်တက့ၢ်ယၤနီၤ သုမနီၤ, သ့ၣ်ညါဘၣ်လၢ တၢ်စူၤခါကၠီဒုး မူခိၣ်စူၤဒိၣ်မး မုၢ်နၤကီး, မုၢ်နၤမူခိၣ်စူၤယၤနီၤ, စူၤဒိၣ်မး. မူခိၣ်စူၤယၤန့ၣ် ယဆိကမိၣ်ညၣ်ဖိပြံကဘၣ်နီၤ, မူခိၣ်စူၤန့ၣ်ညၣ်ဘၣ်နီၤ သုမနီၤ, သုမနီၤ, ဘုအီၤလါလါ ဘုခံအီၤလါလါ ဖျါဂ့ၤမး ဒီပုၢ်ဒီဝဲၢ်, နီၢ်ဖိမှံၤဖိထီၣ်လါမး. ယကွၢ်ဘၣ်တကိးကးနီၤ ဒီပုၢ်ဒီဝဲၢ်, မ့ၢ်ပကအီၣ်ဘၣ်ညၣ်ဖိဘိဘိယၤနီၤ, လဲၤဘၣ်တကိးနီၤ. ဘၣ်နီၢ်ခုဘၣ်. ဆိကမိၣ်သးမူခိၣ်စူၤယၤန့ၣ်အကဘၣ်ဒီး, ညၣ်ဘၣ် ညၣ်ဘၣ်, ထံတဝၢ်လီၤဝဲပူၤဒီး ကုမိ အဝဲလီၤသီလၢသ့ၣ်ပူၤမီၤလါဒံဧါ, ထံလီၤသီဝံၤဒီး ထံလီၤသီလၢအီၤဒံဧါ, ညၣ်က့ၤလီၤဝဲတၢ်ကတိၤန့ၣ်, က့ၤလီၤဝဲဆိကမိၣ်က့ၤဘၣ်လၢလါကျါ ဘၣ်သၢဘ့ၣ်လီၤ ဒီပုၢ်ဝဲၢ်ဧၢ, ဘၣ်သၢဘ့ၣ်ဒီး ဘၣ်ပဲဆိအအံၣ်လီၤနီၤ, ပဲဘၣ်ဒီးအုလီၤ, အဲ ပကမၤတ့ၢ်ထီၣ်ကဲး, အဝဲဒၣ် ထံလီၤလၢတၢ်ဖီလာ်ဒီး အီၣ်ပျိလီၤဝဲဒၣ်, အီၣ်ပျိလီၤလၢသ့ၣ်ပူၤဖီလာ်အီၤဒီး ကးမ့ၢ်တဘၣ်ဘၣ် ခဲမုၢ်ဆါ ပဟဲက့ၤဘီးသံးအီၣ်ခီၣ်ဘ့ၣ် ဘီးသ့ယၤနီၢ်ခုဘၣ်ဧၢ, ဝါ, မ့တမ့ၢ်ဘၣ် ဘၣ်ဘၣ်ညၣ်ဝဲယၤ, အဝဲ အအီၣ်လီၤဖျိဒၣ်လၢ ကးဖီလာ် ကလဲၤကွၢ်ဒီးလၢဘၣ်ဖျၢၣ်နီၤ, လဲၤကွၢ်လၢဘၣ်ဖျၢၣ်, ကွၢ်ဘၣ်တကိးလီၤလၢဘၣ်လီၤဒီပုၢ်ဝဲၢ်, မ့ၢ်တနၤန့ၣ် အမ့ၢ်ဘၣ်ဒီးက့ၤဘၣ်က့ၤလၢလါဖျၢၣ်နီၤ, လၢသုမိၢ်, ဝဲဖျၢၣ်ဒီးထံအီၣ်ဂူဖီလာ်ညါက့ၤလီၤလၢလါလၢလံလၢဖျၢၣ်မးလီၤတ့ၢ်ကျါ, ဘၣ်လီၤ, တ့ၢ်ဟဲလၢာ်ဒီး, အီၤ နီၢ်ထံလီၤသ့ဒီးနီၢ်ခုဘၣ် ယနံၤတကဲဘၣ်ယဲဒၣ်ဒုး, တၢ်ဒုးကဘၣ်လီၤ တၢ်အိၣ်ဒီးဘၣ်ဒ့, ထံတဟဲဒီး, ဘၣ်ဝဲသ့ဧါ, ဟဲကွၢ်ကါတၢ်ကွၢ်ညါလီၤနံၤဒီး, ဘၣ်သ့ၣ်သ့ၣ်အဝဲဒၣ်, ညၣ်ဟဲက့ၤညိလီၤဘိဘိ, ဝဲန့ၣ် ပကလဲၤကွၢ်ဘၣ်တကိးလၢလါခံဖျၢၣ်ဒီပုၢ်ဝဲၢ် ဘၣ်ဘၣ်သ့ၣ်ညါဘၣ်နီၤ, မ့ၢ်တဘၣ်ဘၣ်ဒုး, အဝဲဒၣ်ပကလဲၤကွၢ်တက့ၢ်လီၤနီၤ, ဘျီဒုးခဲမုၢ်ဆါမး ပကဟဲက့ၤဘီခီၣ်ဘ့ၣ်နီၤ, ခီၣ်ဘ့ၣ်ပူၤဒီးညၣ်ဖိပြံအိၣ်ဝဲ, ပှၤဝါဒ်လၢလါခံဖျၢၣ်ဘၣ်ယၤနီၤ, ဝဲခံဖျၢၣ်လီၤဒီပုၢ်ဒီဝဲၢ်, အဝဲဖျၢၣ်ထံအီၣ်ဂူဖီလာ် ဝဲဖျၢၣ်ထံတဝၢ်လီၤဘၣ် လီၤတ့ၢ်ကျါ ဒီပုၢ်ဝဲၢ် ညၣ်က့ၤလီၤဖိလၢဟီဒီး, ဒီးဒူသးဘၣ်နီၢ်ခုမိၢ်နီၤ, ပှၤစံၣ်လီၤလိၣ်လါအါလံနီၤ ဒီပုၢ်ဝဲၢ်နီၤ အိၣ်ဖဲကွံတဖျၢၣ်န့ၣ်န့ၣ်န့ၣ် စံၣ်လံကီးကးကီးကးကီးကး ဟဲက့ၤဒီးစံၣ်လၢကွံပူၤတနီၤ, လဲၤလီၤစံၣ်လၢလါတနီၤ, ပမ့ၢ်ဖျါအီၣ်ဒီးသွံဘၣ်ယၤနီၢ်ခုဘၣ်, ဘၣ်ဘၣ်ဘၣ်, ခဲမုၢ်ဆါမး ပကလဲၤကွၢ်ပ ကါခံဖျၢၣ်န့ၣ် ဘၣ်တဘၣ်တဲသ့ဒံးဘၣ်ဒီပုၢ်ဝဲၢ်နီၤ, ဘျီဒီးပလဲၤကွၢ်မ့ၢ်ဘျီဒီး ပကဟဲက့ၤထီၣ်ကဒါဘျီဒီး မူခိၣ်မ့ၢ်စူၤဘၣ်ဒီး ကါတဘၣ်ဘၣ်ဆိကမိၣ်, ဘျီဒီးအကဲပကမၤအီၣ်ညၣ်တၢ်လီၢ်, ပဒ်ကပဲာ်တံၤထီၣ်တၢ်လီၢ်န့ၣ် ခရါ, ပပျၢ်က့ၤလၢန့ၣ်ပာ်ခရါ ပပဲာ်တံၤထီၣ်လီၢ်န့ၣ်ခရါ, ဘျီမၤသံးဘၣ်, ဘျီပကဝဲနီၤ, မၤသံးသ့ၣ်ကဲနီၤ, ဘၣ်ပဲာ်တံၤထီၣ်လီၢ်န့ၣ်ယါ, ထံလီၢ်ပဲာ်တံၤထီၣ်လီၤပျၢ်က့ၤက့ၤလၢန့ၣ်ဆူန့ၣ်, ဆိကမိၣ်ဒီးကအီၣ်ဘၣ်လီၤ ဒီပုၢ်ဝဲၢ်ဧၢ ခိးကွၢ်ကွၢ်နီၤ, အဝဲဒၣ်ဆိကမိၣ်ပကလဲၤကွၢ်တက့ၢ်နီၤ, ဘျီပကလဲၤကွၢ်ကွၢ်ပကါခံဖျၢၣ်ဒီး, မ့ၢ်ဘၣ်ဘၣ်က့ၤကီးဒုးနီၢ်ခုမိၢ်နီၤ, ဆိကမိၣ်ကဘၣ်နီၤ, ဘၣ် ဘၣ်လီၤတ့ၢ်ကျါလီၤယါ, တ့ၢ်ကျါ, ကွၢ်ဘၣ်တကိးကါနီၤ ဒီပုၢ်ဒီဝဲၢ်, ပကါအိၣ်ခံဖျၢၣ်လီၤနီၤ, ဟါ, မ့ၢ်ဧါ, ညၣ်အါန့ၣ် ထံ လီၤဆူတၢ်ညါက့ၤအိၣ်ဖှိၣ်ဝဲဒၣ်နီၤ. ဝါ, အတံၢ်တဲာ်တီပာ်ဒီးနီၤ. အိၣ်လၢလါတံၢ်ထီၣ်လၢကွံပူၤတနီၤ လၢကွံပူၤက့ၢ်လီၤလၢလါတနီၤနီၤ. အတံၢ်က့ၤဝါလီၤလၢနကါပူၤ ဘိဘိက့ၤကဒီး. Let's go, let's go, ကါပူၤ let's go. ပမ့ၢ်တန့ၢ်အီၣ်ညၣ်ဘၣ်သ့ ပခူၣ်အီၣ်တကံၢ်မ့ၢ်န့ၢ်ကဲလဲၣ်နီၤကဘၣ်. ညၣ်န့ၢ်ဝဲ ညၣ်န့ၢ်ဝဲ ညၣ်န့ၣ်အက့ၤဝဲ အဝဲဒၣ် အိၣ်ခိးဖးဖးန့ၣ်မး. ဘၣ်လဲၣ်နီၤကဘၣ်. နီၢ်မိၢ်သးပျံၤနကါလီၤဆွံဒီး အကျံၤန့ၣ်ဒီး လၢဒ်ကးဘံၣ်တၢ်လၢ ဘၣ်ထံၣ်ဘၣ်ဒ့ဘၣ်ညၣ်လီၤ နီၢ်ကမိၢ်. က့ၤလီၤဘၣ်ဘၣ်ဒီးနီၢ်ကဘၣ်. ဝ့ၢ် ဝ့ၢ် ဘၣ်လဲၣ် ဖးန့ၣ်လီၤ မ့ၢ်ယၤ လူလီၤလၢကုပူၤန့ၣ်နီၢ်ကဘၣ်. ဘၣ်ဖဲလဲၣ်ကူပှဲၤလီၤန့ၣ် ထုးထီၣ်ဒီးဟဲထီၣ်တခိၣ်တၢ်ဃံဒီး ထုးထီၣ်ဃုထီၣ်တခိၣ်တၢ်ဃံဖျၢၣ်ဘျီဒီး ဘၣ်သၢဘ့ၣ်န့ၣ်နီၤ. ခိးပှၤလၢတၢ်ဖျၢၣ်အံၤမးဝဲအံၤ လီၤတံၢ်ကျါ လီၤလံ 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 ဒီပုၢ်ဝဲၢ်ဧၢ, ညါဘၣ်ညါယၤဝဲ ဒီပုၢ်ဝဲၢ်ဧၢ. အံၤ အံၤ ဒီပုၢ်ဒီဝဲၢ်တဖျၢၣ် အံၤ အံၤ နီၢ်ကဘၣ်မ့ၢ်ဘၣ်ကိးဖျၢၣ်ဒဲးဒုနီၤ. အဝဲဖျၢၣ်ထံကၠီဝဲဒု ဘၣ်တဖျၢၣ်အံၤ တၢ်ဝဲဖျၢၣ်ထံဝၣ်ဖီလာ်ဒီး မၤတသံဒံးဘၣ်နီၢ်ကဘၣ်နီၤ. ညၣ်ဖိဘဲတလီၤတဲာ် ဝံၤ လီၤတံၢ်ကျါဒီပုၢ်ဒီဝဲၢ် ဘၣ်တဝ့ၤလံဒီး ဝဲဒၣ်တဖျၢၣ်ဒံး ဝဲဒၣ်တဖျၢၣ်ဒံး လီၤဘၣ်ဒီပုၢ်ဝဲၢ် ဝဲဒၣ်တဖျၢၣ်ဒံး. ကဲ ဒီပုၢ်ဝဲၢ်နီၤ ဝဲဒၣ်တပူၤညါနီၤ ကမနီၤ မၤတသံဘၣ်နီၤ တၢ်လီၢ် ဘၣ်သီသီလီၤနီၤ ဘၣ်သီသီလီၤ နီၤ မၤလီၤတံၢ်ကျါ ညၣ်ဂီၤမဲလဲၤလဲၤဒီပုၢ်ဝဲၢ် တဖျၢၣ်ဒံး ဘၣ်သ့ၣ်သ့ၣ်ညါထံဝါလီၤယါနီၤ အဝဲကျဲဃၢၤယါန့ၣ်ဒီး ကွၢ်ဝဲလံဒ်သ့ၣ်ညါဘၣ်နီၤ ကမနီၤ ကျဲဃၢၤယါန့ၣ်ဒီးတလီၤတံၢ်ဘၣ် ကျဲဃၢၤလၢအဝဲဘၣ်ကဘျီဘၣ်နီၤ. နီၢ်မိၢ်ကွၢ်ဖဲမုၢ်ဟါတဘၣ်ယံၤဘၣ်ဒီး ဘၣ်ဘၣ်ဒီး ကွၢ်လၢဝဲန့ၣ်တၢ်တဘၣ်ယံၤ ကျဲဃၢၤဒုးပှၤညီဒုး အိၣ်ဒီးဟးဘီလိာ်ကွဲဒၣ်မုၢ်ကျါနီၤ. လဲၤကွၢ်ဘၣ်တကိးနီၤ ဒီပုၢ်ဒီဝဲၢ် ပကါအိၣ်တၢ်အံၤ လူစ့ခံတဖျၢၣ်လီၤနီၤ. မ့ၢ်ဧါနီၢ်ကဘၣ် အိ နီၢ်ပၢ်ဘုခ့ထီၣ်ဂ့ၤမး အဟံၣ်အီၣ်ဝဲပှ့ၤယဲ ဘုခ့ထီၣ်ဂ့ၤမးနီၢ်ကဘၣ်နီၤ လါတံၢ်က့ၤလၢ လီၢ်ခံကတၢၢ်တဖျၢၣ်နီၤ ဒီပုၢ်ဒီဝဲၢ် ဟးဒိးလီၤကါကျါဒၣ် ဟါ ယမိၢ်အကွၢ်ကါဒၣ် အဒိးလီၤကါတကြံတ့ဝဲ ဒီး ညၣ်ဘၣ်အိၣ်တကယၤညါနီၢ်ကမိၢ် ပူၤထီၣ်လံ မ့ၢ်အီၤ ဘၣ်တကးလီၤ အဒိးလီၤကါတမုၢ်နီၢ်ဘၣ် မိၢ်ဂၤဒိးလီၤကါမ့ၢ်မုၢ်နီၢ်ဒီး ကါဘၣ်စးဘၣ် အဒိးလီၤန့ၢ်ကါကျါဒၣ်န့ၣ် ဒိးလီၤတတံၤဘၣ်န့ၣ် ဒိးလီၤဝဲတံၤဘၣ် ဖီလာ်တတုၤလီၤနီၤ ဒီးမ့ၢ်ဒီးအဖီလာ်တကၠီၣ်ဒီးနီၢ်ကဘၣ် ပှၤညၣ်ကျါယဲၢ်ဝဲလီၤလၢတၢ်တကူၣ် အအုၣ်လံဒီးနီၢ်ကဘၣ်ဧၢ အံၤ ဒီပုၢ်ဒီဝဲၢ်နကွၢ်ညၣ်ယဲၢ် အအုၣ်လံနီၤ ဘၣ်ဆိဝဲတၢ်ကျါ ဘၣ်မုၢ်ဆါခါ အအုၣ်န့ၣ် အုၣ်ဝဲအကဲထံဆူလိာ်ဝဲဒၣ်ဘျီဒီးအဝဲ အဘ့ၣ်လီၤဝါဆူ နဘၣ်မၤပဲဝဲအံၣ်ဆိမး ပဲဝဲအံၣ်ဆိလီၤဃးဒံးသၣ် ပှၤဟ့ၣ်ဃးလၢဒဲးဘျီပလဲၤခူၣ်တက့ၢ်နီၤ ဆိကမိၣ်ကန့ၣ် ဘၣ်မၤကန့ၣ်လီၤ မၤကန့ၣ် ခူၣ်တက့ၢ်ဘၣ်တကၠိဖိယဲၢ် ဘၣ်ဝဲဘၣ်ဝဲ လိာ်ကန့ၢ်အီၤနီၤ ညၣ်လိာ်ဘၣ်တအီၣ်လံ ဘၣ်တအီၣ်လံ ဘၣ်တအီၣ်မုၢ် ယမိၢ်ဒိးလီၤန့ၢ်ယကါမ့ၢ်မုၢ်နီၢ်ဒံးဘၣ်ဒီးဝဲ တၢ်ဖျဲၣ် တၢ်တခီညၣ်ဟဲက့ၤလီၤဒီး အဒိးလီၤန့ၢ်မုၢ်နီၢ်ဒီး ပှၤတဂၤပှၤဒိးလီၤန့ၢ်နကါကကါအံၤဒီး ပှၤတဂၤအံၤ ဝဲဒိးလီၤန့ၢ်နကါကလီၤဝံၤဒီး အဖီလာ်လၢတကြံးဝဲဒီးနီၢ်ဒံး တၢ်က့ၤမိၢ် တၢ်က့ၤမိၢ် ညၣ်ဖိဘၣ်နီၤ ဒီပုၢ်ဝဲၢ်, တကဲလၢၤဘၣ် ပညၣ်ဖိကါလီၢ်ခံတၢၢ်ခိၣ်, ဝဲပြံးန့ၢ်ဝဲယၤနီၤ, ကဲအိၣ်တီၢ်တဘိ, သံဒံးဘၣ်တဘိ, မ့မ့ၢ်ဘၣ်မ့ၢ်ကဲဘၣ်ထံၣ်ဒုး, ဂ့ၤ နကွၢ်ဂ့ၤကနးနီၤ ဃုဘၣ် ညၣ်ဂီၤမဲာ်ကျါ မ့ၢ်ဘၣ်လၢဘုဘၣ်တဘ့ၣ်ဘ့ၣ်ဖးဒိၣ်နီၤ ဃုမိၢ်နီၤ. အဝဲမ့ၢ်ကြံးတ့ၢ်န့ၢ်ဝဲယၤဒုး, ယဲဝဲယၤ, ဝဲကြံးတ့ၢ်န့ၢ်ယၤဘၣ်စ့ ယမိၢ်တဂၤအဲၣ်, တၢ်ယမိၢ်အဲၣ်ယမိၢ်, မ့ၢ်လၢဖီဒံးဘၣ်ဒီး, ပာ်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  ဒူဝဲတထံၣ် ကဲပန့ၢ်ညၣ်ဖးအါကဲးကဲးနီၤ ဒီပုၢ်ဝဲၢ်နီၤ, အီၣ်သ့ဒံးနီၤ တၢ်ကျါနီၤ အီၣ်သ့ကနၣ်ခုမိၢ်တအုၣ်ဘၣ် တၢ်မ့ၢ်အကဲယဲအကဘျံးဖျိးဝံၤဒံးဧါ, ကွၢ်ကွၢ်တၢ်ဂ့ၤမးကဲးကဲးလီၤယၤ, ကဲ, ထံဆူဝဲဒၣ်ဘျီဝဲလီၤလၢဝၣ်ဆူၣ်ဒံးဧါနီၤ ခုမိၢ်, ဘံတူဘံတၢ်ညါ, အုၣ်နီၢ်ကဲးဘၣ်ညါ, လီၤဝါ, ကဲဒီပုၢ်ဝဲၢ်နီၤ ပန့ၢ်ညၣ်ဒုးအါဘၢဘၢန့ၣ်ဘၣ်နီၤ ခုမိၢ်နီၤ, လူလီၤကွၢ်ပယၤထံၣ်နီၤ, ဒီပုၢ်ဝဲၢ်ယဲ, ညါ, ဘၣ်တအီၣ်မ့ၢ်နီၤ, ဘၣ်တအီၣ်လံနီၤ, ကဲဒီပုၢ်ဝဲၢ် ပကသ့ကဝါဆှံဆိန့ၣ်နီၤ, ညါဒီးပကသ့ကဝါဆှံလီၤ ပကပဲအံၤဘျီဒီး, ပက့ၤဃးဒ်အံၤသၣ်ပပာ်ဆိလၢဒဲး, ဘျီပကလဲၤခိၣ်တက့ၢ်နီၤ, ဝဲတန့ၢ်ဘၣ်ဒီးပတၢ်အုၣ်လၢာ်လီၤနီၤ, ကသ့ကဆိန့ၣ်နီၤ ဒီပုၢ်ဝဲၢ်နီၤ လဲၤခိၣ်ဘၣ်တကိးဒီးလၢတက့ၢ်လီၤနီၤ, ဒီပုၢ်ဝဲၢ်ပဟးခိၣ်တက့ၢ်ဟီနီၤ တနံၤညါဒီး ဆိကမိၣ်ပကလဲၤခိၣ်တက့ၢ်တၢ်ကျါဒီးတထံပူၤတအိၣ်လၢၤဘၣ်နီၤ, ထံဒိၣ်ဘၢဝဲဒၣ်, မ့ၢ်လဲၤခီလၢန့ၣ်ပၢ်ဒီးဘၣ်လဲၤခီတထံခီညါ, အိၣ်တထံနီၤ ခုမိၢ်နီၤ, ထံလၢဆူ, ယၤဒ်တၢ်ဆူမဲာ်ကျါပကွၢ်တမုာ်ဘၣ်နီၤ, မ်ပှၤအိၣ်ယၤနီၤ ခုမိၢ်, ယၤတဘၣ်, ယကွၢ်တသ့နီၤ ကဘၣ်, တၢ်ဆူမဲာ်လဲၤလဲၤဝဲ, အကွၢ်တမုာ်ဘၣ်ယၤ, ကဲအိၣ်ဒီးမၤတီဆူ, မၤ, မၤထံအပူၤန့ၣ်, အိၣ်ဘၣ်ဟီကါ, အိၣ်န့ၣ်အိၣ်ဝဲလၢအပူၤဖဲလဲၣ်တယဲၢ် ကဲ, မူခိၣ်စူၤယဲ, ပူၤလီၤမၢ်နီၤ, ပူၤလီၤမၢ်, မ့ၢ်န့ၣ်, ဘ့ၣ်တဆံကဲလဲၣ်တၢ်န့ၣ်, တၢ်ဃုတဘၣ်ဒီးနီၤ ကဘၣ်, ဃုတဘၣ်ဘၣ်ဒီး, ဃုအပူၤတဘၣ်ဒီး, ဃုတက့ၤတဘၣ်ဘၣ်ဒီး ပဝဲ, လီၤမ့ၢ်န့ၣ်ဘ့ၣ်တဆံကဲန့ၣ်, က့ၤတိၢ်နီၤ, မ့မ့ၢ်လၢထံဝါပၤန့ၣ်ဝဲ, ထံဝါပၤအိၣ်, ဘၣ်လဲၤဒိးချံ, လၢလၢပၤအိၣ်ယဲ အိၣ်လၢ, ထံလဲၤဖိဝါ, ထံလဲၤဖိဘိဖးဒိၣ်ညါ, ခီဒုခီတုၤ, တၢ်မ့ၢ်ဒုးဖးယီၤနီၤ. မ့ၢ်နဘ့ၣ်တဆံန့ၣ် ဘၣ်ယဲန့ၣ်, တိၢ်ဝဲဝံၤတပှၢ်နီၤ, ပှၤမၤယဲတမၤတၢ်, ယီၤတၢ်လံ, အိၣ်ထဲမၤတီၢ်ဒီး, တီၢ်စုမ့ၢ်တအိၣ်ဘၣ်ဘၣ်ကွဲးလၢနီၤ ကဘၣ်, ဘၣ်ဒီး, ဆိကမိၣ်တၢ်န့ၣ်ယၤ, မၤတီၢ်ဆူအလံပူၤဒံးဒီး, ဖဲပခိၣ်အီၣ်လီၢ်လီၢ်လၢညါကျါ ထံထီၣ်ဘၢလၢဒီး, ထံထီၣ်ဘၢဘျီဒုးဘၣ်ဒီးအစံၣ်ထီၣ်ယဲလီၤနီၤ, အစံၣ်ထီၣ်ဝဲဘၣ်, ပဟဲဖီၣ်ဝဲတလီၤ, ထံထီၣ်မၤကီး, ဝဲဒၣ်ထံထီၣ်တၢ်ဖီၣ်တက့ၢ် လဲၤဖီၣ်ဒွဲ ထံၣ်ဘၣ်တက့ၢ်မဲလီၤ, ညါဒုးဃုတက့ၢ်ဖးယံၤဒုးထံၣ်တက့ၢ်, အဝဲဃုတဘၣ်လၢၤဘၣ်နီၤ, မ့ၢ်လၢကိးခိၣ်ဘၣ်န့ၣ် အိၣ်ဝဲနီၤ, န့ၢ်တဘ့ၣ်လံ ဒီပုၢ်ဝဲၢ်ဧၢ, န့ၢ်တက့ၢ်တဘ့ၣ်လံ ဆဲယိၤ, န့ၢ်တက့ၢ်တဘ့ၣ်လံ သးခုတံၢ် လၢဃုကဘၣ်တဘ့ၣ်နီၤ ကဘၣ်နီၤ, ကွၢ်ဘၣ်အဲၣ်ဒၣ်ဆူဒ်မိၢ်ပှၢ်ကအိၣ်ဒံးဧါနီၤ, အဲၣ်ဆူဒ်လူၢ်ထံထီၣ်ဒံးဘၣ်ခါဒံးဘၣ် သ့ၣ်ညါဘၣ် ထံထီၣ်ဘၢဝဲ, လီၤမိၢ်ပှၢ်အိၣ်လီၤ, တလီၤဃာ်လဲၤလၢဝါလီၤ, ကွၢ်ဘၣ်ကွၢ်နီၤ ထံဟီၣ်ခိၣ်ပူၤဝဲကဲ, မ့ၢ်ဘၣ်က့ၤ, မ့ၢ်ဘၣ်နီၤ, မၤဟးကိးလံ, မ့ၢ်ကဟဲထံထီၣ်ဒံးဘၣ်, မ့ၢ်ကန့ၢ်ဘ့ၣ်တဆံယၤ, ကွၢ်ကွၢ်နီၤ တဘ့ၣ်နီၤ, ကန့ၢ်ဘ့ၣ်တဆံယၤနီၤ ဃုမနီၤ, ဃုကွၢ်ယၤကွၢ်ကိး, လီၤခူၣ်လဲၤလဲၤက့ၤလဲၤ, တနံၤညါအံၤ ယမ့ၢ်န့ၢ်တက့ၢ် ယကဟဲနၤလီၤနီၤ ဃုမ, ပီဒဲးသိးသိးယၤနီၤ ဃုဘၣ်, မ့ၢ်န့ၢ်က့ၤဘ့ၣ်ဟဲနၤတဘ့ၣ်က့ၤဒီး တဲအဒံးဘၣ်သးဃီမးန့ၣ်, အမုာ်တယုၢ်မး, တိလ့ဒီးနဃုမ, ဖးဒိၣ်ဧါနီၤ ဃုဘၣ်, တကံဖိ, တမ့ၢ်တကံဖိဘၣ် တကံမိၢ်ပှၢ်လီၤ, ကံတမ့ၢ်လၢတူၢ်ဒိၣ်ကျါဘၣ်ကဲ, ပှၤလီၤခူၣ်ဝဲဒၣ်လဲၣ်, ဝဲဝံၣ်ဝဲဒီး, မ့ၢ်ခံဘ့ၣ်လံ ဒီပုၢ်ဝဲၢ်, တနံၤညါပတီၢ်လီၤဖဲအဘ့ၣ် 10 လီၤနီၤ. ညီခံဘ့ၣ်လံနီၤ ခုဘၣ်နီၤ. ညီခံဘ့ၣ်လံ. တိၢ်န့ၣ် တၢ်ဘျုးလီၤနီၤ. အိၣ်ဒီးယီယီယဘၣ်နီၤ. အိၣ်ဒီးယီယဘၣ်. တံၢ်ကျးကၠီဒၣ်. ဆံးယဘၣ် မ့ၢ်ဒိယဘၣ်တက့ၢ်. အမိၢ်လဲၤလဲၤလီၤန့ၣ်တက့ၢ်. ကွၢ်ပျးတၢ်ဆူၣ်, ဘၣ်မ့ၢ်လီၤခီန့ၣ်. သ့ၣ်ညါ. လီၤခီဒဲး လီၤခီဒဲးမး. မ့ၢ်. အံၤဝံၤတအိၣ်ဘၣ် မ့ၢ်ဆူၣ်ယဲၢ်ဃီ, တၢ်အံၤဝံၤထီၣ်လၢခါမနီၤ, ဘ့ၣ်ဃီဃီ, ဘ့ၣ်ဃီ, အန့ၣ်မ့ၢ်ပာ်ဃီဘၣ်ဆူၣ်, ပာ်ဆူၣ်ပာ်ဆူၣ်ဒီး တၢ်ကဝဲကဲ ညါအဘၣ်ဆီမ့ၢ်နဘ့ၣ်ဆံးန့ၣ်ကဲနီၤ, ဃုတက့ၢ်တဘၣ်ဘၣ်ခီညါနီၤ, ထံဒိၣ်ထံလီၤဆံးယၤဃုမးနီၤ. ဝါ, အိၣ်န့ၣ်ဒီးဘ့ၣ်ဒီးလံ နခုဘၣ်နီၤ, တံၢ်ကျး, တၢ်ခုဝဲ, ပဟဲပဃုအပူၤညါ ဆိကမိၣ်သးလၢတထံၣ်နီၤဆူလၢၤဘၣ်န့ၣ်. မ့မ့ၢ်လၢကိးခိၣ်ဒီးအိၣ်, လဲၤခီထံန့ၣ်ဘၣ်, မ့ၢ်လၢခီန့ၢ်ဆူၣ်ဒ်န့ၣ်, တမ့ၢ်လၢနပီၢ်ထံသ့ဘၣ်န့ၣ်ဒၣ်, ယမ့ၢ်ပၢနၤဒီး, ယလီၤစု, နလီၤစုပီၢ်ထံဝဲယၤ, နီၤ. တၢ်လၢအံၤပူၤကၠီလံ, အိၣ်ဘၣ်အိၣ်ဘၣ်ဟီနခုဘၣ်, ခီခိၣ်ပၢယၤခိၣ်မး, န့ၣ်ဒီးဘ့ၣ်ဒီးလံ ဒီပုၢ်ဝဲၢ်, အဖးကဒါ, အဖးခံဘ့ၣ်လံ, မ့ၢ်ဘၣ်အိၣ် မ့ၢ်ဘၣ်အိၣ်, ဘၣ်ခိၣ်က့ၤလၢတၢ်ကဆူးကတဲာ်လီၤ, ဘၣ်လၢၤဘၣ်ခီညါ. လီၤဘ့ၣ်ဆံးနီၤ, ဘ့ၣ်ဆံး, ဒ်အါဒုဒုဂ့ၤလီၤမး, တၢ်ဘျုးလီၤဟီဘိဘိယဲ, န့ၣ်ဒ်အီၤနီၤကဘၣ်, ဝဲ, ဒီပုၢ်ဝဲၢ်ဖးန့ၣ်, ဖးန့ၣ်လီၤ, ကွၢ်ဖျါဖျါဘၣ်ဒ်သိး, အဘိဘိလံလီၤနီၤ, အဘိဘၣ်တက့ၤကျါတက့ၤပြ့, မ့ၢ်, ဆိကမိၣ်သးဖိဒံးလီၤတမ့ၢ်, လၢက့ၤအဆံးနၤသ့ၣ်အအိၣ်ဘူးယၤလီၤ, ဒွးကဲ, နီၢ်ခုမး, အတက့ၤဝံၤအိၣ်တဝံၤက့ၤဝံၤနီၢ်ခု, လၢန့ၣ်ဝံၤနီၤ, တၢ်ကျးပှၤလီၢ်ခူၣ်ဝဲလဲၤလဲၤလီၤဒီပုၢ်ဝဲၢ်, ပှၤလီၢ်ဖျးတခီတူလဲၤလဲၤလီၤ, မ့ၢ်ဝဲ, ဝဲတၢ်ဘ့ၣ်ကိးဝါလီၤလီၤမး, အီ, ဝါ, လီၤတံၢ်, တၢ်ဆိၣ်ဂ့ၤလီၤနီၢ်ခုဘၣ်နီၤ, တဒိၣ်ဒီး, လၢန့ၣ်ဆူဒီးပိာ်ဝါလီၤဒီး, အံၤဝံၤအိၣ်ဒံးတစဲးဒီး လၢဝံၤဒီး, အံၤဝံၤဘၣ်တအိၣ်ဒီး ဆိကမိၣ်ဒီး မိၢ်ပှၢ်အိၣ်ဘူးစဲးအသး, ဖဲလဲၣ်, လၢဆူ, အံၤဝံၤဘၣ်တအိၣ် မ့ၢ်, ဝါ, ဆံးနါက့ၤသ့ၣ်နီၤ, တနါဒီးနါကဘၣ်, အမ့ၢ်တကံၢ်ဖိဘၣ်, တမ့ၢ်တကံၢ်ဘီဘၣ်နီၤ, အိၣ်ဘူးဘူး လၢဆူဒီး ကိးယိၤစဲးဘၣ်ဒီး အံၤဝံၤဒိးစဲးဘၣ်, အံၤဝံၤဒိးစဲး, ကျဲကျိၤဖီလာ်ဒီး ကျဲကျိၤ ကျဲကျိၤ အိၣ်ပူၤဆူပူၤဆူကဲနီၤ, မ့မ့ၢ်လၢထံကျိဝါလၢန့ၣ်ပာ်ဒီးအိၣ်အါ, ထံလၢအယီၤဝဲနီၤ, တ့န့ၢ်ချံဘ့ၣ်ဧါ, ကဲပှၤအံၤဝံၤတဂ့ၤနီၤ, နတဲန့ၣ်ဒၣ်, အံၤဝံၤဒီးကမၤကၠီ, တ့န့ၢ်ချံဘ့ၣ်ဧါနီၤကဘၣ် မၤလဲၣ်သိး လဲၤလၢထံခံအိၣ်န့ၣ် ဟးက့ၤလီၤ နလီၤဃံၤဒံး. တၢ်ကျးဒ်ထံအဆူၣ်ဒ်သိးက့ၤ ပလဲၤထံခံဘၣ်. အတၢ်နီၤ, အမ့ၢ်တၢ်ယီၤဒံးနီၤ. တၢ်ခါဒ်အံၤဝံၤယီၤတစဲးနီၤ, အဘၣ်, အံၤဝံၤမ့ၢ်အိၣ်တစဲး အဝါလီၤသးသီနီၤ. ကျ့ကျိၤ ကျ့ကျိၤ ကျ့ကျိၤသးအီၤဒံးဘၣ်. ညီယီၤ ယမ့ၢ်သ့ၣ်ညါအီၣ်ဝဲလဲၣ် နီၢ်ခုပၢ်. သ့ၣ်ညါအီၣ်ဒီးကနီၤ. န့ၣ်မနုၤလီၤ. အမ့ၢ်ဆံးယဲတပျံၤဘၣ်. က့ၤဃ့န့ၣ် မ့ၢ်မၤပျံၤဒီးယၤလၢက့ၤဃ့ဒီး ယဘိသးန့ၣ်ဒီးလီၤ. အမ့ၢ်ဆံးပတပျံၤယဲ နဖးဒိၣ်ကျါဒ်ပမုၢ်ဘၣ်. ယကမၤပျံၤနၤလၢဖးဒိၣ်ကျါနီၤ. ဖးဒိၣ်ကျါန့ၣ် နမၤပျံၤယၤဒ်နဘၣ်စံၣ်ဖးယံၤ. ထုးလၢပၢ်နခီမ့ၢ်ဖီ အိၣ်လၢဆူၣ်. လၢဖီခိၣ်. လၢဖီခိၣ်. လၢဆူၣ်ဒ်အံၤဝံၤယီၤ အံၤဝံၤအမုၢ်နီၤ. အံၤဝံၤယီၤဒၣ်ဝဲလၢကဲလံနီၢ်ဆိ. မ့ၢ်သးဘၢဒီးသ့ၣ်လၣ်ဒီးဖျဲးဝံၤဒီး လၢခံဘ့ၣ်န့ၣ်. မ့ၢ်ဒိၣ်တၢ်ပိာ်ခွါဃံလၤကၠီကၠီဘၣ်. အဃံလၤလၢပဂီၢ်မး. ဘၣ်တၢ်န့ၣ်ဟီ. အဂ့ၤကတၢၢ်လီၤမး. တၢ်ခါန့ၣ်လီၤတံၢ်. ဖဲမးအံၤဖးအံၤဒီး အံၤဒၣ်ဝဲနီၤ. အံၤဝဲဆူၣ်ဆူၣ်တုၤဖဲကလၤအီၣ်ကျါလီၤ. ဆိကမိၣ်မ့ၢ်ကန့ၣ်. ကလၤအီၣ်ကျါနီၢ်ကီၢ်ဒံးကွီၢ်ကဲမး. အတိၢ်န့ၣ်. ဖးဒိၣ်အနီၢ်ကဘၣ်. လၢဘူးလၢယီၤနီၤ. တကံဘီနီၤ. ထံဆးမိၢ်နီၤ. တံမိၢ်ဘျ့ တံမိၢ်ဘျ့ဒီပုၢ်ဝဲၢ်. ဘျုးဘ့ၣ်ထီၣ်လံက့ ဒီပုၢ်ဝဲၢ်ဧၢ, တၢ်နံၤညါ ဆိကမိၣ်သးပတမ့ၢ်အီၣ်တက့ၢ်လၢၤဘၣ်နီၤ ဃုမီၤနီၤ. ဘၣ်ဆိၣ်ဂ့ၤဂ့ၤမးနီၤ. ဘၣ်ဆိၣ်ဂ့ၤဆိၣ်ဝါလီၤ. ဆိကမိၣ်သးဒီး သုမ့ၢ်နံၤဒီးဘၣ်ဟးကူၣ်ဝဲ ဟးတိၢ်က့ၤထံဝဲလီၤ. ဟးကွၢ်လၢထီၣ်ကွၢ်စီၤဝါတၢ်လီၤယၤ. ကွၢ်ပကန့ၢ်အါထီၣ်ဘ့ၣ်ဘ့ၣ်ဒံး. ထံၣ်ဒီးဆူၣ်ဒီးလံနီၤ ဃုမီၤ. တၢ်ဆူၣ်ဒီးအံၤဝံၤဒိၣ်ဝဲ. အံၤဝံၤဒိၣ်နၤသ့ၣ်အီၤခိၣ်ပှ့ၤကၢ်ကူၣ်မုၢ်သၢ. မဲာ်ခိၣ်ယၤနီၤ. အဝါလီၤယံၤဒံးဘၣ် က့ၤလၢ အံၤဝံၤဒိၣ်နၤက့ၤ အဝါလီၤမ့ၢ်ယံၤဒီးပူၤယီၤမး. အဝါလီၤယံၤဘၣ်ဘၣ်န့ၣ်ဘၣ်. အဝါလီၤယံၤလၢဘၣ်ခူၣ်ဝဲလၢယံၤဒီး ဘၣ်ဘၣ်လီၤဟးခူၣ်ဝဲကုၢ်လၢန့ၣ် သ့ၣ်ဖူခီၣ်ထံး. ဝါလီၤယီၤယံၤဘၣ်နာ်က့ၤသ့ၣ်ဂ့ၤ ပူၤဖးန့ၣ်ယံၤလီၤတၢ်ဆူၣ်ဒံး တိၢ်ယဲလံမး. ပကိးပှ့ၤယၤခူၣ်တၢ်တၢ်လဲၣ်. ပကိးပှ့ၤယၤဒံးမၤမ့ၢ်ခူၣ်တပူၤလီၤမၤလၢကၠီ. အဝဲ ခူၣ်တကံယီၤဘၣ်ဘၣ်နီၤ ခူၣ်ဘၣ်. ထံအပူၤဒီဒူၣ်သ့ၣ်. ခူၣ်ဘၣ်တကိး ခူၣ်ဘၣ်တကိးဒီးပှဲၤမုၢ်ယဲမုၢ်. မုၢ် တကဒုးလၢယဲမုၢ်မး. အခုၣ်ယုၢ်ကလါ. အခုၣ်ယုၢ်ဝဲတၢ်မ့ၢ်ကိးလီၤနၤ တၢ်ခုၣ်ယုၢ်. လီၤခုၣ်မုၢ်လီၤ. သုကွၢ်ကဲယၤက့လီၤ. န့ၣ်ယတက့ၤနီတဘ့ၣ်ဒံးတဝဲညါ. ပှၤဒီပုၢ်ဝဲၢ် က့ၤကျါဒီး လၢကျါလံကျါနီၤ ခုမီၤနီၤ. လၢကျါလံကျါ အဝဲဝဲသ့ယလီၤနီၤ ခုဘၣ်. အဝဲဝဲဝဲတၢ်ကဆူးတၢ်ကတၢၢ်လၢကဆူးအိၣ်ကဲးမူးသ့. ဆိကမိၣ်နၤအိၣ်ကဘိတကဲး. တိဘၣ်တဲ. အအံၣ်ဝဲ ယီၤတကဲယဘၣ်နီၤ. လၢတၢ်လၢနီၤ ခုဘၣ်. ဖးဒိၣ်နီၤ ခုဘၣ်. မ့ၢ်အီၤ. လီၤတံၢ်. ကၠီဒၣ် ဟးခူၣ်အီၤတက့ၢ်လၢအကဲလံကပၤလီၤ. မ့ၢ်အီၤ. အိၣ်ဝဲ တၢ်ထံထီၣ်ဘၢဘျီ ဟးက့ၤစံၣ်ထီၣ်နၤနီၤ ခုဘၣ်. ပှၤဖီအချၢကီးဘ့ၣ်ဒဲးယဘၣ်နီၤ ခုဘၣ်. တၢ်ခဲယဲ ကစၢ်ဟးအိၣ်ဝဲဘၣ်အံၤ ကၠီဒၣ်ဟးလူၤလၢတၢ်ခဲကျါဒီးပျီကၠီဒၣ်. မၤထံအပူၤနီၢ်ဆါဘၣ်တၢ် ကၠီဒၣ် လူၤဘၣ်ခံချုးဘၣ်သုမ့ၢ်န့ၣ် နၢ်မ့ၢ်ခံတဘိ ကွၢ်လၢကရဲကရဲ ဆိကမိၣ်အံၤပူၤဘူးဝဲတဒၣ်ပူၤလဲၤခံဆူ အိၣ်ခံဘ့ၣ်ကၢ်နီၤ. အံၤဝဲန့ၣ်လီၤယဲဘၣ်ဘၣ်ဒီးတၢ်န့ၣ် အံၤဝဲလၢဝဲပၢ် အံၤန့ၣ်လီၤ အံၤကဒါဒီးလၢဝဲပၢ် ဟီၣ်ခိၣ်အိၣ်ဘၣ်တၢ်အိၣ်လၢ အိၣ်လီၤဃးလၢဟီၣ်ခိၣ်ဝံၤမး မ့ၢ်ထံၣ်အီၤလၢဝံၤတဒုဒုနီၤ ဝံၤဒုသးခု တိလံလံ ပှၤအံၤဝဲန့ၣ်လီၤယဲဘၣ်ဘၣ်ဒီး မ့ၢ်တိလၢဝံၤတဒုဒုခိၣ်လံနီၤ မ့ၢ်တိလၢဝံၤတကိးညါ မ့ၢ်တိလၢခီမးနီၤ ခီန့ၣ်နီၢ်ဒိၣ်ဝဲ ခီန့ၣ်စးလၢကတဲအီၤထံၣ်ဘၣ်လီၤဒီး မ့ၢ် ယတထံၣ်ဘၣ်ကၢၢ်လိာ်နီတဘျီမး, ပူအိၣ်ဒံးန့ၣ်, အိၣ်ဒံးဘ့ၣ်ဒီး, ခူၣ်ဒီး, ဒ်အသီခါဒီးနီၤ ဒီပုၢ်ဝဲၢ်, သီခါဒီးခၢၣ်သွံတက့ၤခွဲန့ၣ်နီၤ လဲၤလိာ်သးလီၤနီၤခုဘၣ်, အခါဆၢခါဆၢဒၣ်ဝံသိန့ၣ် ကွဲးမုာ်ဘၣ်, မ့မ့ၢ်ပီၣ်တူဒုးဖျးသ့ဘၣ်, ဝဲဒၣ်ဒ်အခိၣ်တကံၤဒုးမၤပီၣ်တူနီၢ်ကီၢ်ဘၣ်, အယိာ်တကဲဘၣ်နီၤ သုမနီၤ, ကဲဘၣ်ဒီး, ဝဲဒၣ်ပိာ်ခွါနီၢ်ဆံးနီၤ, နီၢ်ဆံးနာ်က့အမါဝဲဒိၣ်နီၤမ့ၢ်, ဒိၣ်ကတၢၢ်လဲၣ် အိၣ်တိၢ်လံ ထုးဒီးတမ့ၢ်ဒံးဘၣ်, အိၣ်နီၤလၢလၢ်, အအံၤပူၤဘူးဘူးဒီး အိၣ်ကွၢ်မ့ၢ်အတၢ်ခဲဒၣ်ဝဲ, ကွၢ်မုာ်ဒီး နီၢ်ခုမနီၤ, မုၢ်လၢထံကျးမ့ၢ်ယၤခုမ လၢထံကျး, တဘၣ်ခိၣ်ဘၣ်ယၤန့ၣ်, က့ၤလၢဖးဒိၣ်လဲၤလဲၤလီၤဒီး, ဘ့ၣ်ဘ့ၣ်ဖးဒိၣ်နီၤခုဘၣ်နီၤ, ဖးဒိၣ်လဲၤလဲၤလီၤ, န့ၣ်တၢ်လၢလွံၢ်ဘ့ၣ်ယဲဒီးဝဲ ဘ့ၣ်ခံဘ့ၣ်သၢဘ့ၣ်လွံၢ်ဘ့ၣ်နီၤခုမနီၤ, သီခါဒီးလဲၤလဲၤနီၤခု, ဒီပုၢ်ဝဲၢ်ဧၢ သီခါဒီးလဲၤလဲၤနီၤ ဒဲးအီၣ်ပှၤအံၤ ဒီပုၢ်ဝဲၢ်ဧၢ ဝံၣ်ဝဲသ့ၣ်, ကၠီဂ့ၤမး ဒီပုၢ်ဝဲၢ်, ပှၤတခီညါကပၢလၢကၢၣ်နီၤခုမနီၤ, လၢယဟဲက့ၤဒဲးအီၣ်ဂ့ၤနီၤ အခီၣ်န့ၣ်ဒီးအပှၤ, အပှၤတမ့ၢ်ဘၣ်အဆံး, အဘိပှံၤ, အဘိပှံၤ, အဘိပှံၤနာ်က့သ့ၣ်ဝံၣ်မး ခါဆၢ ခါဆၢ ဒီပုၢ်ဝဲၢ်, သီခါဒီးနီၤ ဒီပုၢ်ဝဲၢ်, သီခါဒီးဒုးဒီဒူၣ်ဒီပုၢ်ဝဲၢ်, အါမး, လူၢ်ဘၣ်န့ၣ်အါမးအံၤ, ဒီဒူၣ်လၢတၢ်ဖီခိၣ်န့ၣ်ဒီး, ပကဒဲးအီၣ်ဒီးခုၣ်ဖီမးဒီပုၢ်ဝဲၢ်, ခုၣ်ဖီဒီးကဲပှၤသူၣ်ဝဲဒၣ်လီၤမး, ပှၤသူၣ်ဝဲနာ်က့ဒီး ကစၢ်တဟဲမၤအီၣ်တၢ်ဘၣ်ဘျီဒီး ပပၢ်ဝဲကလီၤ ဝဲဖီလီၤအုၣ်လီၤပျ့ၤဒီဒူၣ်, ခုၣ်သူမ့ၢ်ဧါနီၤခုဘၣ်, ခုၣ်သူဖီဒီပုၢ်ဝဲၢ်, အဒ်ချံဝံၣ်မးနီၤ, အဒ်ချံမ့ၢ်လီၤခဲကိးဘျီန့ၣ် နခူၣ်ပာ်အီၤလၢတၢ်ယီၤခးသ့ၣ်သ့ဒံးဧါ, ကနၤလီၤအဝံၣ်မးဒီပုၢ်ဝဲၢ်, အတ့န့ၣ်နဖီဒီးယုၢ်အီၤဒီးဝံၣ် နဖီဒီးညါကါဃ့အီၤဒီးဝံၣ်လီၤ ဝံၣ်ကိးမံၤလီၤ, ကဲပကဒဲးအါထီၣ်ဆိသီခါဒီးပျၢ်ဖိဒီပုၢ်ဝဲၢ်နီၤ ဘျီပဒဲးအီၣ်ခုၣ်ဖီဘၣ်တကိးနီၤ, ဘျီဒီးပက့ၤလီၤသ့အီၣ်ဘၣ်တကိးနီၤခုမနီၤ, ကံၤခွဲဃ့ညၣ်ဖိဘၢနီၤ, ဘၣ်ဘၢဒီးကယီလၢ်ဒီပုၢ်ဝဲၢ်, ပညၣ်ဖိန့ၣ်တအါဘၣ် န့ၣ်နီၤ, ညၣ်ဖိန့ၣ်တအါဘၣ် ဘၣ်ဘၢအီၣ်နီၤခုမနီၤ, ဝံၣ်လီၤတ့ကျးလီၤ, တ့ကျး, တၢ်ဒိးနီၤ ဒီပုၢ်ဝဲၢ်နကွၢ်အံၤနီၤ, သီခါဒီးအံၤ အကၠီဘီၣ်ကပလုာ်ကၢၣ်လီၤ, ဒီဒူၣ်န့ၣ်နီၤ ခုမနီၤကွၢ်, ကၠီဘီၣ်မးဒီပုၢ်ဝဲၢ်, လဲၤလဲၤ, တနံၤညါဒီးဆိကမိၣ်ဒီးကၠီဒါဒီး ကအီၣ်ဘၣ်ဝဲဒၣ်လၢကးခါ, လၢအီၣ်သီခါဒီးဝံၣ်မးဒီပုၢ်ဝဲၢ်, သီခါဒီးဝံၣ်နီၢ်ယိၤခါဒီးဝံၣ်, မ့မ့ၢ်နီၢ်ယိၤခါဒီးဝံၣ်ဒိၣ်တစဲးဖိမး, မ့ၢ်နီၢ်ယိၤခါဒီးဒီး ယီမ့ၢ်ဝံၣ်လၢဒ်သိးပှၤသူၣ်ဝဲဒၣ်ဒီးအိၣ်ဝဲ, ယနီၢ်သူၣ်ဝဲက့ၤ ယမိၢ်သူၣ်ဝဲက့ၤ ယမုၢ်ဂၤသူၣ်ဝဲက့ၤ ယဖံသူၣ်ဝဲက့ၤ, ယလဲၤဒဲးအီၣ်တၢ်တဝံၣ်ဘၣ်, အီၣ်တဝံၣ်ဘၣ် အဲၣ်န့ၣ်အဲၣ်လီၤတ့ၢ်လံ, အီၣ်တဝံၣ်နီၤခုမနီၤ, အခါတမံၤကဲတၢ်အခါဘုးတၢ်, ဘျီဒီး အခါသ့ၣ်အခါတဒိးကဲဘၣ် အခါဆံးတၢ်မ့ၢ်အခါဘုးတၢ်, တဲပျးတဘၣ်ဘၣ်မးတၢ်ခါန့ၣ်, အတမ့ၢ်ဒူၣ်ဃီဘၣ်ဘၣ်ဒီး, ပှၤသူၣ်အီၤကျးနီၤခုမနီၤ, ကဲဒီပုၢ်ဝဲၢ်ကဒဲးအါထီၣ်ဆိတၢ်ဒိးထံနီၤ ကဲ ဒီပုၢ်ဝဲၢ်ပသီခါဒီးအါလံနီၤ မူခိၣ်ဖှံလီၤဒီးလံနီၤ ခုမနီၤ, ပကဒဲးအီၣ်ခုၣ်ဖီတဖုခံဖုနီၤ, တနံၤညါဒီးပမၤအီၣ်လၢကအီၣ်ဒီပုၢ်ဝဲၢ်, ပတမၤအဘိဘၣ် ပကမၤထဲအဖီလီၤဝဲ, အအါမးဒီပုၢ်ဝဲၢ်နီၤ, အအါယါဒီးပကမၤအီၣ်ထဲအဖီလီၤနီၤ ခုမနီၤ, ခုၣ်သူယါအဘိသူဝဲ, ပကမၤအီၣ်ထဲအဖီယါလီၤဒီပုၢ်ဝဲၢ်, အီ ကန့ၣ်န့ၣ်နီၤ ခုဘၣ် ခုၣ်သူယါတနၢမူဒ်သိးခုၣ်မ့ၢ်ကရံး, မ့ၢ်ခုၣ်မ့ၢ်ကရံးတနၢမူစွဲ, တနၢမူလီၤဘၣ်ခုၣ်ထံဖီ, တၢ်မ့ၢ်အဝံၤမး, ကဒဲးအီၣ်ထဲအဖီယါမး ခုမနီၤ, ဝံၤ ခုမဝံၤဒိးစဲးထံ, ပၢ်တၢ်ဘိန့ၣ် အဝံၤဒိးစဲးလီၤ အဝံၤတမံၤစဲး, ဒီဒူၣ်ဝဲဒီပုၢ်ဝဲၢ်နကွၢ်လီၤအုၣ်လီၤပျ့ၤလဲၤလဲၤ အခုၣ်ဖီတဖုခံဖု, ယနကၠီနခုၣ်ဖီမ့ၢ်သ့ ပဟဲကၠီတၢ်ဒိးလၢ, ဆူလီၤလၢကု အိၣ်ဒီးနကုဒီးနတၢ်တဲ, တဒိးဖျုးဘၣ်ဒံးအဝဲဒၣ်, ဘီကဆူးဒံးနီၣ်ဘၣ်ကဲယၤကဲနီၤ, တၢ်ပ့ၤနီၣ်ဒံးဝဲဒံး ခိၣ်သၣ်ဃံဘၣ်ဖီဒၣ်ဃီ တၢ်ပ့ၤနီၣ်ဘျီဟဲကံၣ်ထၢန့ၢ်တၢ်ဒီး, ဟဲကံၣ်ထၢန့ၢ်, ကသါဒီးတုၤဒီး, နဆိကမိၣ်ဝဲဒၣ် Spider-Man မ့ၢ်ဘၣ်နီၤ, တခါန့ၣ်ကဲ Spider ကုနီၤ, ခုၣ်သူဖီနီၤဒီပုၢ်ဝဲၢ်, ဖီဂ့ၤမး ဖီထီၣ်ခါခါအံၤတနီၤနီၤခုဘၣ်နီၤ, ဖီထီၣ်ခါခါအိၣ်လီၤအုၣ်အိၣ်လီၤအုၣ်ဒီဒူၣ်ဝဲ, ပတဒဲးအီၣ်တၢ်နီတဂၤဘၣ်, တၢ်တမ့ၢ်ပှၤကၢ်မၤအီၣ်တၢ်ဘၣ် ကၢ်ဟီဒံးပှၤတဟဲဘၣ်ဒံး, ဒဲးအီၣ်ဒီးကစၢ်အဲၣ်အသးနီၤ ဒဲးခုၣ်ဖီလီၤ အဲၣ်ကဒီးနီၤ, အအိၣ်အလီၤအုၣ်ဂီၤဒီး, လီၤအုၣ်ခီလီၤလီၤလဲၣ်, က့ၤဝ့ၤအီၤလၢဒဲးနီၢ်ဃုဘၣ်နီၤ. အကလါကလါ ကဲ ဒီပုၢ်ဝဲၢ် ပကဒဲးဆိဒ်နီၤ ကမၤအီၣ်နီတပီၢ်နီၤ. မ့ၢ် တခါဒ်ပန့ၢ်ဖးအါထီၣ်လံနီၤ. တကလးဒ်အဝဲမ့ၢ်လီၤဘဲလီၤဖဲဘၣ်ယဲလီၤမးနီၤ. ကဒဲးအီၣ်ဆိဒ် ဘီဘီလဲၤလဲၤနီၤ. ဘီဘီလါလါ ဒီပုၢ်ဝဲၢ်ဂ့ၤမးနီၤ. ကဲ ဒီပုၢ်ဝဲၢ်နီၤ ပဒဲးအီၣ်ခုၣ်ဖီဝံၤလံနီၤ. န့ၣ်ခုၣ်ဖီဒီးဒီဒူၣ်ညါနီၤ. ဝဲဒီးပဒဲးဃုာ်ဒီး ဘဲးဆံလါဒ်အဃၢၤလီၤနီၤ. အိၣ်ဘူးဘူးလိာ်သးလီၤ. ကဲ ဒီပုၢ်ဝဲၢ် ပကက့ၤလီၤလၢဒဲးဟီ ပက့ၤတိၤလိာ်သးလၢဒဲးနီၤ. က့ၤတ့အီၣ်ဘၣ်တကိး ညၣ်ဖိပြံဘၢနီၤ. ညၣ်ဖိပြံဘၢဒီးကယီလါဘျီဒီးခုၣ်ဖီဝံၤဒီးဘဲးဆံလါ မ့ၢ် လီၤဒ်တက့ၤခွဲးနီၤ. အိၣ်ဝဲန့ၣ်လီၤ. သီခါဒီး ခၢၣ်သွံနီၤ. ပကဘ့ၣ်အီၣ်ဒီးတကိးသၣ်ဖျၢၣ်ခံဖျၢၣ် ဝံၤလီၤတံၢ် ကျး ကိးဟီသၣ်နီၤ ဒီပုၢ်ဝဲၢ် ကိးဟီသၣ် အီၣ်သံသိလီၤမး ကိးဟီသၣ်မံၤန့ၣ်. ကဲ ပက့ၤတိၤလိာ်သးလၢဒဲးနီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ခါခါဒီးပ ဟဲက့ၤတုၤလၢဒဲးလံနီၤ ဃုမနီၤ. ဒီပုၢ်ဝဲၢ်နီၤ ကွၢ်လၢပသီခါဒီးတဂၤဘၣ် ဒီပုၢ်ဝဲၢ် နီၤ ဒီပုၢ်ဝဲၢ် ဟဲက့ၤဒဲးအါထီၣ်ဒံးလၢကျဲတစဲးဖိမးကီး. အဝဲဒၣ်ဒီးမ့မ့ၢ်လၢ အဝဲဒၣ်ခုၣ်ထံဖီဒ်စၢ်စၢ်လီၤ ဒီပုၢ်ဝဲၢ်နီၤ. ဟဲက့ၤလၢကျဲဒီးခုၣ်ထံဖီကတၢၢ်တၢၢ်လီၤ ဒီပုၢ်ဝဲၢ် ခုၣ်ထံဖီဒိးဟီၣ်ရးမး ခုၣ်ထံဖီလဲၤလဲၤလီၤနီၤ ဒီပုၢ်ဝဲၢ်နီၤ. အဝဲခုၣ်ထံဖီဒီးပာ်ဒီးပာ်တနီၤယဲနီၤ. ဝဲပကမၤအီၣ်ဃုာ်လီၤမးနီၤ. ဆိကမိၣ်ဒီးပယွ့ဒီးတဘၣ်လၢၤဘၣ် ခါခါပကွၢ်နီၣ်တဘၣ်လၢၤဘၣ်. ဒီးတကံနီၤ ဒီပုၢ်ဝဲၢ် တကံနီၤ ဒီပုၢ်ဝဲၢ် တကံဒီးပန့ၢ်ပှဲၤလီၤ တနံၤညါဒီး နီၤ ဃုမနီၤ န့ၢ်တအါဘၣ် ဒီပုၢ်ဝဲၢ် ဃုအပူၤတဘၣ်ဘၣ် ဃုအပူၤတဘၣ်ဘၣ်. အဝဲဒၣ်ပှၤလီၢ်လဲၤဖျးဝဲဝံၤမီၢ်ကီးဒံးက့လီၤမး ပှၤဖျးဒၣ်တပီၢ်တူၢ်န့ၣ်နီၤ ပှၤခူၣ်န့ၢ်ဂ့ၤဝဲက့ ဝဲခူၣ်လၢစုနာ်က့သ့ၣ်ဒီးလီၤတံၢ်ကျးလီၤနီၤ ဃုမနီၤ တံၢ်ကျး. ကဲ ဒီပုၢ်ဝဲၢ်နီၤ အိၣ်ဝဲဒၣ်ခုၣ်ထံဖီနီၤ ပကဝ့ၤအီၤ ဘျီဒီးညၣ်ဖိပျံၤလီၤဒီး ပကဘၢထီၣ်ဒီးကယီလါနီၤ ဃုမနီၤ ဘၢအီၤကယီလါ ဘျီဒီးမ့မ့ၢ်လၢတၢ်လၢပကခွဲးသွံးအီၤ ဒီပုၢ်ဝဲၢ်နီၤ တကံလီၤဒီးပကခွဲးအီၤကကလီၤနီၤ ပခွဲးဃ့အီၤ ဘျီဒီးတကိးဟီသၣ်နီၤ ဒီးတကိးဟီသၣ်မးကီး ဖးတံၢ်ဒဲးခီၣ်ထံးနီၤ ကိးဟီသၣ်ဖျၢၣ်ခံဖျၢၣ် ပအီၣ်သံသိမး ဆိကမိၣ်ဒီးတနံၤညါဒီးကဝံၣ်လီၤတံၢ်လီၤ ဒီပုၢ်ဝဲၢ် ကဲ ဒီပုၢ်ဝဲၢ်နီၤ ပကသ့ဝါဆံလီၤနီၤ ပသ့ဝါဆံလီၤ ပတဲအီၤဘၣ်တကိးနီၤ. ကဲ ဒီပုၢ်ဝဲၢ်နီၤ ခါခါဒီး ပသ့ဝါဆံ ပညၣ် ညၣ်ဖိ ဒီးတကံ တကံ မ့ၢ် တဘျီဒီးခုၣ်ထံဖီ ခုၣ်ထံဖီ ခုၣ်ထံဖီဒီးပကဒိလီၤ ဒီပုၢ်ဝဲၢ်နီၤ ပဒိဘျီဒီးပျၢ်ဖိဒီးပဆိကမိၣ်ဒီးအဘဲလီၤမး ခုၣ်ထံဖီ ခုၣ်ထံဖီဒီး နနၢၤလီၤ ဒီပုၢ်ဝဲၢ် ပဒဲးအီၤဒီးခုၣ်ထံဖီတနီၤ က့ၤဒဲးခုၣ်ထံဖီလၢကျဲန့ၣ် ကတၢၢ်တၢၢ်ဒီပုၢ်ဝဲၢ် အိၣ်ဒီဒူၣ် ခါခါဒီးခုၣ်ထံဖီအါမးနီၤ ဃုမနီၤ ကးဘၢခိၣ်တကဲးနီၤ မ့ၢ် ဒီးပကကါထီၣ်ပညၣ်ဖိလီၤနီၤ မ့ၢ် ညၣ်ဖိဘၢနီၤ ဒီပုၢ်ဝဲၢ် တနံၤညါပကဘၢဒီးကယီလါ အီၣ်ဘၣ်တကိး ဒီပုၢ်ဝဲၢ် ညၣ်ဖိနီၤ ဒီပုၢ်ဝဲၢ် ပကးဘၣ်မုာ်နီတဖျၢၣ်လီၤနီၤ ဃုဘၣ်နီၤ မ့ၢ်ဘၣ်လွံၢ်ဖျၢၣ်လၢာ်ဒုးနီၤ တၢ်ဖီခိၣ်ဖျၢၣ်န့ၣ် ညၣ်ဟဲက့ၤလီၤအါမး ဖဲပကွၢ်ဆိကတၢၢ်ဝဲန့ၣ် ကဲကွၢ်ကးဘၣ်လၢကဲ လီၤဖျိ အဝဲ ထံအီၣ်ဂူဒီးတၢ်ဖီလာ် ထံမ့ၢ်အီၣ်ဂူဘၣ်ဒီးကနၣ်နီၤ ကနၣ် ထံဆါလီၤနီၤ ဘၣ်နာ်က့မ့ၢ်ပှဲၤပှဲၤဒ်အီၣ်ဝံၣ်ဝံၣ်လီၤ ဒီပုၢ် ဝံၣ်ဝံၣ်လီၤ မ့ၢ်ပှဲၤဒုး ကမၤဒီးတၢ်နမူနသးလီၤ အီၣ်ဝံၣ်လီၤတံၢ် ကဃးလီၤဆိဝံၣ်မးနီၤ ကဘၢနီၤ မ့ၢ် အနီၢ်နီၢ်ပှၤဖိစဲးနီၤ မ့ၢ် အီၣ်ဘၣ်တကိးနီၤ ဒီပုၢ်ဝဲၢ် ဝဲဒုးဆိကမိၣ်ဒီးကဝံၣ်လီၤမး တနံၤညါန့ၣ် တံၢ်ကျး နီၢ်ဖိနီၤ ဒီပုၢ်ဝဲၢ် နီၢ်ခုကနၣ်နီၤ ကနၣ် မၤလၢဝံၣ်ကတၢၢ်လီၤ မၤဂ့ၤနၤလၢဝံၣ်ကတၢၢ်လီၤနီၤ ကၠီဒၣ်စုလီၤဝံၣ်နီၤ မၤဝဲဝံၣ်ဒီး မၤဝံၣ်ဒီး မၤ ကၠီဒၣ်ဒိတၢ်ဂ့ၤတၢ် ဂ့ၤဝဲ တၢ်ခါန့ၣ်လီၤတံၢ်ကျး လီၤတံၢ်ကျးလီၤ ဒိတၢ်ဂ့ၤဘျီစုလီၤဝံၣ်လီၤ မၤဒီးပသၢဂီၤတကဲးနီၤ နၢ်ပူၤဝံၤလံ ဒီပုၢ်ဝဲၢ် ပလီၤပသၢဂီၤ ပှၤအဝဲဒၣ် ခုၣ်ထံဖီမ့ၢ်န့ၣ် ဒဲးအီၣ်တစုဖျါမ့ၢ်ယဲနီၤ ဖျါဘီဘီဟးသူသူဟးဃၣ်ဃၣ် ကွၢ်လီၤခါလၢနစုမ့ၢ်ဘၣ် န့ၣ်တမၤတဘၣ် ယဒဲးန့ၢ်နၤအက့လိၤန့ၣ် တဘၣ်သံ ပှၤလီၤညီအီၣ်ကဘျုး အတူအထူၣ်န့ၣ် ဘုက့တၢ်အိၣ်ဝဲ နီၢ်ခုမီၤ အီၣ်ယၤ ဒီပုၢ်ဝဲၢ် ပသၢဂီၤဝံၤလံ ပလီၤပသၢဝါ ဒီပုၢ်ဝဲၢ် သၢဝါစဲးဖိနီၤ မၤဒၣ်လၢခုၣ်ထံဘိကျါတနီၤ အီၣ်ဘၣ်တကိး ဒီပုၢ်ဝဲၢ် မၤဒီးမိၢ်ဟံၣ်သံသိစဲးနီၤ မိၢ်ဟံၣ်သံသိဒီးပကသွဲၣ်လီၤယါလီၤနီၤ ဆူဘျဲးဘၣ်နီၤ ဆူဘျဲးဘၣ် အဝံၤ မ့ၢ်လီၤတံၢ် အနမူ ကဲ ဒီပုၢ်ဝဲၢ်နီၤ ပကဖၢလီၤသိတစဲးနီၤ ခုမီၤနီၤ သိတစဲးဖိ စဲးဖိနီၤ အနမူနီၤ အသိထီၣ်အံၤ မၤသိထီၣ်စဲးနီၤ ကိးခီကိးခီဒ်ပတမၤလီၤနီၤခီဘၣ်မး ပကမၤဒီးကယီကမူၣ်စဲးနီၤ ပတခူၣ်န့ၢ်ဘၣ်ကယီသံသိဘၣ် ဒီပုၢ်ဝဲၢ်မုၢ်ကီး လိၣ်ဘၣ်အဝံၤနီၤ အသံသိဒီးနမူဒိၣ်စဲးနီၤ သံသိဒီးနမူဒိၣ်တစဲး ပကဖၢလီၤအံသၣ်တစဲး ဒီးခီဆၢတစဲးနီၤ ဒီပုၢ်ဝဲၢ်ဝဲဒီး ညၣ်ဖိဘၢတဘၢဒီး လီၤတံၢ်ကျး channel ခံ channel ညၣ်ဖိဘၢဒံး ဆိကမိၣ်ဒီးကဝံၤမးနီၤ ကဘၣ် ဝံၤလီၤတံၢ်ကျါ မၤလီၤအ့သၣ်စဲးဖိနီၤ မၤလီၤအ့သၣ်စဲးဖိဒီး မၤလီၤတၢ်ပၢဆှၢမ့ၢ်အါနီၤ ကဲဒ် မၤအါလီၤအ့သၣ်စဲး ကဲလဲၣ်နီၤ ကဘၣ် ဘၣ်မၤအါန့ၢ်နၤစဲး မၤကဲန့ၢ်ဘၣ် မၤန့ၢ်နၤမ့ၢ်အစဲးန့ၣ် smell good လီၤနီၤ ဒီပုၢ်ဝဲၢ်နီၤ smell good လီၤဝဲ sweet chili smell good လီၤ ကဲညါဒီးမိၢ်ဂ့ၤသၣ်ဒီးနမူကိးထံၣ်ဒဲးလီၤ မ့ၢ်တဲကလီၤဘၣ်ယၤ မုၢ်ဂၤတဲပှၤဒီး ညၣ်ဖိနီၤ ဒီပုၢ်ဝဲၢ် လီၤတံၢ်ကျါ လီၤအီၣ်လီၤအီလံဒီး မၤအါထီၣ်ကယီကဲးလီၤ ကယီခါတပိာ်အါ အလီၤအဘၣ်ကၠီ အဘၣ်ကၠီ အဘၣ်ကၠီလီၤဝဲထီၣ်ဃာ်နီၤ ကယီမ့ၢ် လီၤအီၣ်လီၤအီလီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ ဘၣ်တဟီနီၤ ကဘၣ် လီၤတံၢ်ကျါနီၤ ဃုမိၢ် smell good လီၤ ညၣ်ဖိဘၢနီၤ ဒီပုၢ်ဝဲၢ် ညၣ်ဂီၤမ့ၢ် လဲၤလဲၤလီၤ smell good လီၤ yummy လီၤ ဒီပုၢ်ဝဲၢ် ဝဲဒၣ် အီၣ်ဘၣ်တကိးနီၤ ဝံၤလံ ညၣ်ဖိဘၢ အီၣ်မးလီၤ ကဘၣ် လူလီၤ လူလီၤဃု အီၣ်ဘၣ်လူလီၤဃု သူအါထီၣ်ဝဲစဲးလီၤ smell good လံဒီး နမူလံဒီးနီၤ နမူဝဲ အလီၤတံၢ်ကျါ ညၣ်ဖိဘၢဒီပုၢ်ဝဲၢ် အီၣ်ဘၣ်တကိးနီၤ ဒီပုၢ်ဝဲၢ် ဝံၤတံၢ် ဝံၤဝံၤနီၤနီၤ yummy နီၤနီၤ ဒီပုၢ်ဝဲၢ်နီၤ yummy လီၤတံၢ်ကျါ ကဲ ဒီပုၢ်ဝဲၢ်နီၤ ပဘၢညၣ်ဖိ ခါခါဒီး ပခုၣ်ထံဘိဒီး ခုၣ်ထံဖီဒီး နမူဟီၣ်လံနၤဧၢ, မ့ၢ်အိၣ်ကဲဖးလါလီၤနီၤ ဃုမိၢ်နီၤ, ညၣ်ဖိဒီး ဝဲလီၤဘဲလီၤဒီပုၢ်ဝဲၢ်, ဘဲလီၤဘျီဒီး ပဖၢလီၤဒီး မိၢ်ဂံၢ်သူမိၢ်ဂံၢ်သၣ်လီၤနီၤ ဃုမိၢ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, ဝံၤလီၤလံ, တ့လီၤဝဲ, ဝံၤလီၤတ့နီၤ ဃုဘၣ်, တ့လီၤဒီးမိၢ်ဂံၢ်သၣ်တ့လီၤလံ, တ့လီၤမိၢ်ဂံၢ်သၣ်တ့မၤအီၣ်လၢခုၣ်ထံဖီ, ဃုဒီးမိၢ်ဂံၢ်သၣ်ကမူၣ်တစဲးဖိနီၤ, ကမၤအီၣ်ဃုနီၤ ဃုမိၢ်နီၤ, ဆိကမိၣ်ဒီးကဝံၤလီၤမး, ပကဲလၢမိၢ်ဂံၢ်တိလီၤမး ခုၣ်ထံဖီန့ၣ်နီၤ, တၢ်ကဲမိၢ်ဂံၢ်တိနီၤ, ကဲပကၢ်လီၤပညၣ်ဘၢလီၤ ဒီပုၢ်ဝဲၢ်, အီၣ်ဘုခ့သၣ်ယၤ ဒီပုၢ်ဝဲၢ်, ဘုခ့သၣ်နီၤ, ဘုခ့သၣ် ဘုခ့သၣ် ဒီပုၢ်ဝဲၢ်, အိၣ်ဒံးတဖျၢၣ်ခံဖျၢၣ်ဒံး, မ့ၢ်ဟဲလၢဒဲန့ၣ် အီၣ်ဘၣ်ဘုခ့သၣ်လီၤ တၢ်တတီၤညါနီၤ ဃုမိၢ်နီၤ. ကၢ်လီၤပညၣ်ဘၢလံ ဒီပုၢ်ဝဲၢ်, ညၣ်ဘၢလံ ဒီပုၢ်ဝဲၢ် တပျၢ်ဖိဒီး ခုၣ်ထံဖီမ့ၢ်ဘဲဘျီဒီး ပတ့ထီၣ်မိၢ်ဂံၢ်တိမ့ၢ်လီၤဒီး ပကဝဲထီၣ်က့ၤလၢပတံၢ်နီၤ ဃုမိၢ်နီၤ, ဝဲပတံၢ်လီၤဒီး ပခွဲသွံၣ်အီၣ်သီခါဒီးဘျီ အီၣ်ဘၣ်တကိးလီၤ, ကဲ ဒီပုၢ်ဝဲၢ်နီၤ ဝဲဒီး ပတုၤလီၤမိၢ်ဂံၢ်သၣ်ဒီးဘၣ်ဂီၤလံနီၤ ဃုမိၢ်နီၤ, ဒီးတတုၤဒီးဘိၣ်ဖိနီၤ, ခါခါပခုၣ်ထံဖီဒီးလီၤတံၢ်ကျါ ဒီပုၢ်ဝဲၢ်, smell good လီၤ ဒီပုၢ်ဝဲၢ် မ့ၢ်ခုၣ်ထံဖီဒီး နမူဖဲယၤနီၤ ဃုဘၣ်, နမူတံၢ်, တံၢ်ကျါ smell good တံၢ်လီၤ ဒီပုၢ်ဝဲၢ် နီၤ ဃုမိၢ်နီၤ, နမူစွဲ ဒီပုၢ်ဝဲၢ် အမံၤဘီယဲ, ပှၤဝဲဒီးဝံၣ်တဲတဲလီၤ yummy လီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ, ပဘိဝဲထံကဲးနီၤ, ကဲ ဒီပုၢ်ဝဲၢ်နီၤ ပကမၤဘျဲးလီၤနီၤ ပဘိဝဲထံဝံၤလံ, ပတိၢ်လၢဆၢတိၢ်ပူၤကဲဘၣ်ဆၢတိၢ်ဆံးနီၤ, နမူမးနီၤ, မၤဘျဲးဒိၣ်ဒိၣ်ဆံးဆံးလီၤ အပှၤနမူ, ဘျဲးညီသံလဲၣ်နီၤ, ဝံၣ်တံၢ်နီၤ, ဝံၤလီၤတံၢ်ကျါ ဒီပုၢ်ဝဲၢ်, ဝါ ဒီပုၢ်ဝဲၢ် မ့မ့ၢ် smell good ဒီး okay လီၤဝဲ, နမူလီၤတံၢ်ကျါ, နမူလီၤတံၢ်ကျါ, ပ ဖီဘီဘီလဲၤလဲၤန့ၣ်, yummy ဒီး yummy လီၤတံၢ်လီၤဝဲ, okay လီၤနီၤ, very good လီၤမ့ၢ်ဧါ, ခုၣ်ထံဖီတနံၤ အီၣ်ဘၣ်တကိး ဒီပုၢ်ဝဲၢ်, ဝဲဒီးဝံၣ်လီၤတံၢ်ကျါနီၤ, ဝံၣ်လီၤတံၢ်ကျါ ဒီပုၢ်ဝဲၢ်, ခုၣ်ထံဖီအမံၤဘီယၤ နမူကကတၢၢ်, ဒီးညၣ်ဖိဘၢဒီး ဒီပုၢ်ဝဲၢ်ဟဲတဲဘၣ်ပှၤလီၤနီၤ, ဒီပုၢ်ဝဲၢ်တဲလၢအမံၤဘီနၤ နမူဂ့ၤမး, နမူဂ့ၤဒီး နမူဂ့ၤတပှၢ်တၢၢ်လီၤဝဲ, ဝံၣ်တပှၢ်လီၤ. ဒီပုၢ်ဝဲၢ်ဟဲတဲဘၣ်ပှၤကိးဝါဘျုးဖျဲၣ်လံ, မၤလီၤလီၤနီၤအံၤ, ဘၣ်လံ, ဘၣ်လီၤနီၤ, ဘၣ်လံ, အီၣ်ဘၣ်ဒီးသံးခါဒီးကဲဒီး, အတကဲဝဲသ့ဧါ, အိၣ်ဒံးတခါဒံးဒီး, အနမူဝဲနီၤကဘၣ်နီၤ, နမူတံၢ်, ဘျ့လီၤ, ဘျီလီၤ, ဝဲဒီး smell good ဧါ ကွၢ်လီၤတံၢ်ကျါ ဒီပုၢ်ဝဲၢ်, ခုၣ်ထံဖီနီၤ ဒီပုၢ်ဝဲၢ်, ဝံၤလံဝဲဒီး, ကဲ ဒီပုၢ်ဝဲၢ်နီၤ ခါခါဒီး ပမၤဘျဲးပခုၣ်ထံဖီဝံၤလံနီၤ, ပမၤလီၤဃုာ်ဒီးမိၢ်ဂံၢ်ကမူၣ်ဒီးမိၢ်ဂံၢ်သၣ်ပဆူလီၤဝံၤလံနီၤ, ခါခါဒီး ပကကၠီၣ်နမူဒီးပသၢသၣ်နီၤ ဒီပုၢ်ဝဲၢ်နီၤ, ယမၤတဲဒၣ်မ့ၢ်ကၠီၣ်နမူပသၢသၣ်န့ၣ် ဝံၣ်မး, ညၣ်ဖိခါဝံၣ်မး ဒီပုၢ်ဝဲၢ်, နမူညါနီၤ ဖုမိၢ်နီၤ, နမူဝဲ ပကကၠီၣ်နမူဒီးပသၢသၣ်တကဲးနီၤ ဖုမိၢ်နီၤ, ပကကၠီၣ်နမူဒီးပသၢသၣ်မ့ၢ်ဝံၣ်မး ဒီပုၢ်ဝဲၢ်, ပကဖၢလီၤကဒါခုၣ်ထံဖီနီၤ, မ့ၢ် ကဘိလီၤသိလီၤနီၤ ဖုမိၢ်နီၤ, ဘိလီၤသိလီၤ ဒီပုၢ်ဝဲၢ်, ဘၣ်ဖုမိၢ်, မၤမ့ၢ်အါဟီ, မၤမ့ၢ်အါဟီနီၤ, ခုၣ်ထံဖီကျါနီၤ, မ့ၢ် ဝံၣ်လီၤတံၢ်နီၤ, တံၢ်ကျါ, ဘၣ်ခိးလၢသိကိးကဲး ဘၣ်ဖၢလီၤပသၢသၣ်မ့ၢ်, မ့ၢ် ကဲဒုးယတကၠီၣ်ဒီးဘၣ်ပသၢသၣ်ကနီတဘျီ ဒီပုၢ်ဝဲၢ် အီၣ်ဘုခ့သၣ်နီၤ, ဘုခ့သၣ်ဝံၣ်မး, ဘုခ့သၣ်ကျါဒ်နကဲသိဒီး တမၤဒီး တၢ်နီတမံၤဘၣ် ကဒီးတဒိၣ်တထီဘၣ်နီၤ ဖုမိၢ်နီၤ, နကဲဝံၣ်, နီၤ, ကိဒိၣ်ဘၣ်ဘၣ်ဒီးနီၤ, ကိဒိၣ်ဘၣ်သ့ကိဒိၣ်ထီၣ်လီၤကါသဲး, ကွၢ်ဝဲဒီးညၣ်ဖိဘၢနီၤ ဒီပုၢ်ဝဲၢ်တနံၤညါန့ၣ်, ဝ့ၢ်ဝ့ၢ်လီၤဒီပုၢ်ဝဲၢ် ဒီးတကံၤခွဲဃ့ ပကခွဲထီၣ်ပတကံၤခဲကိးနီၤ, ခွဲတကံၤဝံၤဘျီဒီး ပဝဲထီၣ်ပ ခုထံဖီဝံၤဘျီဒီး ပခွဲထီၣ်တကံၤဘျီဒီး ပခွဲသွံၣ်ထီၣ်သီခါဒီးဘျီအီၣ်ဘၣ်တကိးဒီပုၢ်ဝဲၢ်, ဆိကမိၣ်ဒီးကဝ့ၢ်လီၤတ့ကျးလီၤနီၤ, ကဲ ဒီပုၢ်ဝဲၢ်နီၤ ပသးနၢမူလံနီၤ ဆိကမိၣ်နီၤ, ပသးနၢမူလံ, ပကဖၢထီၣ်ခုထံဖီလီၤဒီပုၢ်ဝဲၢ်နီၤ, ခုထံဖီဒီးတနံၤညါဒီး နၢနၢဒီပုၢ်ဝဲၢ်, တ့ကျး ဝံၤဝဲဒ်နီၤ ဆိကမိၣ်နီၤ, ဝံၤလီၤတ့လီၤ, ပလီၤအံသၣ်တၢ်ဖီၣ်ဆဲးဒၣ်နီၤ, တၢ်ပၢလီၤဝဲ ပၢလီၤဘၣ်ဒံးဘၣ်, ပတပၢလီၤဘၣ်ဘဲဆံလါဒံးကဲ, ခုထံဖီယၤဒီး ပကမၤတဘဲဆံလါမးဒီပုၢ်ဝဲၢ်, ဝံၤလီၤဒီပုၢ်ဝဲၢ်, အီၣ်ဘၣ်တကိးနီၤဒီပုၢ်ဝဲၢ်, ဆိကမိၣ်ဒီးကဝံၤလီၤတ့လီၤနီၤ ဆိကမိၣ်နီၤ, ဆံဆး, အံသၣ်နီၤ ဆိကမိၣ်နီၤ, ဘၣ်လံဧါ ဘၣ်ယၤ ဘၣ်လံ ဘၣ်လံ, နန့ၣ်ဟီယၤ, အံသၣ်န့ၣ် ပဘၣ်လံ ဘၣ်လံ, နတၢ်ဖီဆၢန့ၣ် ပတဲဘၣ်နီၤ ဘၣ်န့ၣ်, ယကဘၣ်မတုၤလီၤ, ဘဲဆံလါ ဘဲဆံလါ ဒီပုၢ်ဝဲၢ် ပကမၤလီၤသုဒီးဘဲဆံလါ, တဲလီၤဘဲဆံလါ, စိလံနီၤ ကဘၣ်, စိဝဲညါနီၤ ဆိကမိၣ် ပကအီၣ်ဘၣ်လီၤနီၤ, အီၣ်ဘၣ်လီၤ ဒီပုၢ်ဝဲၢ်, အတက့ၤဝဲဒီးတက့ၤဒ်ဝဲချ့လဲၣ်, ဝဲဒီးတက့ၤမံဘျီဒီး, ဖဲသွံၣ်လီၤသီခါဒီးတၢ်တၢ် ပှၤခုထံဖီမံဘီယၤ နမူစွဲနီၤ ဆိကမိၣ်နီၤ, လီၤတ့ကျးလီၤနီၤ, တ့ကျးလီၤ နညၣ်ဖိအူဝဲ နီၢ်ခုပၢ်, အအူလၢအဘ့ၣ်ခိၣ်လဲၣ်, အဝဲဒၣ်ကယီလၢအယၤတလိၣ်ဘၣ်, ကယီလၢဃုဘ့ၣ်နီၤ, ကယီလၢဃုဘ့ၣ်ညါ တၢ်ကလံၤဟဲ ကလံၤဟဲကမ့ၣ်အူကံၣ်, ခုထံဖီဝ့ၢ်နီၤ လီၤအီၣ်က့ၤမးတနံၤညါဒီး, လီၤအီၣ်လီၤအီၣ်လီၤဒီပုၢ်ဝဲၢ်, နမူပၠး, ခုသူဖီတဖိးခုဖိးယဲ, အလၢခုထံဖီနီၤ ခုဘၣ်, ခုထံဖီဒီး ခါခါဒီးဒီဒိၣ်နီၤ ဆိကမိၣ်နီၤ, ထီကတၢၢ်တၢၢ်ယဲလီၤ, ထီကတၢၢ်တၢၢ်ယဲလီၤ, တၢ်မ့ၢ်ဘၣ်ကဲဒဲးတတီၤတတီၤမး, တမ့ၢ်အိၣ်လိၣ်ဃီဘၣ် ခုထံဖီဝ့ၢ်နီၤ ဒီပုၢ်ဒီဝဲၢ်, လီၤအီၣ်လီၤအီၣ်က့ၤမးနီၤ ခုဘၣ်နီၤ, အီၣ်ဘၣ်တကိးဒီပုၢ်ဒီဝဲၢ်ဧၢ, နမူဂ့ၤမး, နမူဂ့ၤမး, ဝဲဒုးဝံၣ်ဒုးဝံၣ်လီၤတ့ကျးလီၤ, နမူကဘၢဘၢအံၤဒုးနီၤ, တၢ်ဒီး တၢ်ဆံၣ်ဒီးမ့ၢ်ဘဲဘျီဘၣ်လီၤညါနီၤ ခုဘၣ်, ဘၣ်အိၣ်ဃီလၢဘဲနီၤ, မ့ၢ် ကဲ ဒီပုၢ်ဝဲၢ်ခါဒီး ပခုထံဖီဒီး လီၤတ့ကျးလံနီၤ ဆိကမိၣ်နီၤ, အီၣ်ဘၣ်တကိး ဒီပုၢ်ဝဲၢ်, ဝဲဒုးနီၤ, နမူနဆၢလံ, ခုထံဖီဝ့ၢ်နီၤ ဒီပုၢ်ဝဲၢ်, ဝံၣ်မး, ဝံၣ်လံ, အီၣ်ဘၣ်တကိးဒီပုၢ်ဝဲၢ်နီၤ, ပကၠီလီၤနီၤ ဆိကမိၣ်နီၤ, ဝံၣ်လီၤဒီပုၢ်ဝဲၢ်, ဝံၣ်လီၤတ့ကျးဒီပုၢ်ဝဲၢ်, ဝံၣ်သိးဆၢနမူဝဲ, ဝံၣ်သိးဆၢနမူလီၤဒီပုၢ်ဝဲၢ်, ဝံၣ်မး, တနံၤညါဒီးခုထံဝ့ၢ်ဒီးနနၢ, ပကခွဲးထီၣ်ပတက့ၤလီၤဒီပုၢ်ဝဲၢ်နီၤ, တက့ၤဒီးတအါဘၢဘၢန့ၣ်ဘၣ်နီၤ. ဘ့ၣ် 30 အိၣ်ဝဲနီၤ ကဘၣ်, အိၣ်ဝဲဘၣ်ဒီးနီၤ, ဆိကမိၣ်သးမ့ၢ်န့ၢ်ဘ့ၣ် 10 န့ၣ်သး ခုဒၣ်န့ၣ်လီၤတ့ကျးလံဒီးန့ၣ်, မ့ၢ်လီၤ, နီၣ်ဂံၢ်တၢဒီး, နီၣ်ဂံၢ်တၢလဲၣ်တက့ၢ်န့ၣ်နီၤ, မ့ၢ်, နခိၣ်ခိၣ်ဒီးတၢ်တၢ်လဲၣ်, စ့ခါက့အဝါပူၤတကၠီဒီး, ထံဒိၣ်ထီၣ်မၤဟးကီးဒ်ယၤကမူ ထံဒိၣ်ထီၣ်မၤဟးကီးလီၤဝဲဝါပူၤယီၤလီၤ, တက့ၢ်နီၤလၢပူၤန့ၣ်, တက့ၢ်ခွဲး, တက့ၢ်ဒုးဘ့ၣ်ဘ့ၣ် ခွဲးက့ၤညၣ်ဖိဘၢ, နအီၣ်ဒုးနသးကယုၢ်ဘၣ်ယၤလီၤ, ဝဲတလိၣ်ဒီး ခွဲးသ့အီၣ်ထံဘျီဒီး ပကပၢလီၤအံသၣ်တစဲးသိတစဲးနီၤ ကဘၣ်နီၤ, မၤသ့အီၣ်ဆိထံ, တက့ၢ်ဒုးအထံသ့လံနီၤ, မ့ၢ်, ပလီၤဒီးသိစဲးဒီးပူၤဝဲ, ဘိဒီးသိစဲးဒီးပူၤဝဲ, ဘိဒီးသိစဲးဘျီဒီး ကဖၢလီၤအံသၣ်စဲး, အံသၣ်တစဲးဖိဘၣ်နီၤ ကဘၣ်, ဘၣ်, ဘၣ်လံ, အံသၣ်စဲးဖိဒီးဘၣ်ဝဲ ဝံၤလီၤဒီပုၢ်ဒီဝဲၢ် ဧၢ, ဝံၤမးဒီပုၢ်ဝဲၢ်, တမ့ၢ်ကီးဒိထါတဘၣ်ဘၣ် ကဒိက့ၤထါလၢသီတဖျၢၣ်နီၤ, တက့ၢ်ခွဲးဃ့ညၣ်ဖိဘၢ နမ့ၢ်ဟဲအီၣ်ဒီးယၤနက့ၤတမုာ်လၢၤ, အဝံၤမး, အဝံၤ နမူလံဒီးနီၤ ကဘၣ်, ညၣ်ဖိဘၢနအူအီၣ်လံ, ညၣ်ဖိဘၢအူအီၣ်, ကလံၤဟဲစံၣ်ဝံၤဝဲလံပၢ်န့ၣ်, နာ်က့အအူအီၣ်နၤသ့တုၤလီၤလၢခဲသးဘၣ်, မၤတက့ၢ်ခွဲးဃ့ညၣ်ဖိဘၢ, နအီၣ်နက့ၤတသ့လၢၤဘၣ်ဒီး, မ့ၢ်အိၣ်လၢအဝဲဒီး ဘၣ်မၤလၢအီၣ်က့ၤတမုာ်လၢၤဟီဒၣ်ဆိကမိၣ်နီၤ. ဝဲမး ဆၢနမူအဲၣ်ဘုခ့သၣ်, နဘီဘျီနဃိအီၤန့ၣ်နီၤ, ပမ့ၢ်ပာ်တနံၤခံနံၤဘၣ်ယဲန့ၣ်. ယဖိဒီးမံလီၤ, ယခွဲးထီၣ်သီခါဒီးနီၤ, အီၣ်ဘၣ်တကိး, မံလီၤဒီပုၢ်ဝဲၢ်, ယဖိဒီးမံလီၤဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ, ခဲခါဒီးပတက့ၤတမံလံနီၤဒီပုၢ်ဝဲၢ်နီၤ, ခွဲး ယီယီလံ, နမူက့ၤမးဝဲ, ပှၤမ့ၢ်တက့ၤခွဲးဒီးနမူတပှၢ်နီၤ, နမူကိးခါဒဲးလီၤ, နမူတပှၢ်ကိးခါဒဲးလီၤဒီပုၢ်ဝဲၢ်, အီၣ်ဘၣ်တကိးနီၤ, ဝဲဒၣ် ကဝံၢ်လီၤတံၢ်ကျးဒီးဒီပုၢ်ဝဲၢ် က့ၤခွဲးက့ၤနီၤ, အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, က့ၤခွဲး က့ၤခွဲး, ခုထံဖီဒီပုၢ်ဝဲၢ်, ခုထံဖီ, ညၣ်ဖိဘၢ, အီၣ်တၢ်က့ၤပဘၣ်ခွဲးထီၣ်ပသီခါဒီးလီၤနီၤ, ကဲဒီပုၢ်ဝဲၢ် ပကဒိးထီၣ်က့ၤ ပခွဲးသွံထီၣ်သီခါဒီးလီၤနီၤ, နီၤ, ပဘိးထီၣ်ဒီးသိစဲးနီၤ, မ့ၢ်သိစဲး အံသၣ်စဲးနီၤ, အံသၣ်စဲးနီၤ, အံသၣ်စဲးနီၤမ့ၢ်ကါ, တၢ်ဘၢဖဲဒ်မံနီၤ, ညၣ်ဘၢ ညၣ်ဘၢ ညၣ်ဖိဘၢနီၤဒီပုၢ်ဝဲၢ်, ဝံၤလံတနံၤညါဒ်, ဝံၤလံဒီပုၢ်ဝဲၢ် အီၣ်ဘၣ်တကိး, ခုထံဖီနီၤ, ဝံၤဝံၤလီၤဒီပုၢ်ဝဲၢ်, သိစဲးနီၤ, သိစဲး, က့ၤဝဲလီၤလၢကၠီလီၤနီၤ, မ့ၢ်ယၤ ဘၣ်နီၤ, သီခါဒီးနီၤ, နနၢလီၤတနံၤညါဒီးကပၢၤဖးဒိၣ်ဒီး, ပၢၤဖးဒိၣ်ဒီပုၢ်ဝဲၢ် တနံၤညါသီခါဒီးအတံၢ်နီၤ, ကဲပကကးဘၢအခိၣ်ဒီပုၢ်ဝဲၢ်နီၤ, ပျၢ်ဖိဒီးပကၠီလီၤဘျီအီၣ်ဘၣ်တကိးနီၤ, ကဲဒီပုၢ်ဝဲၢ် ခဲခါဒီး အကွၢ်ဘဲလံနီၤဒီပုၢ်ဝဲၢ်, ဘဲလီၤတံၢ်လံနီၤ, ဝံၤမးဒီပုၢ်ဝဲၢ် သီခါဒီးခွဲးသွံဝဲဒီပုၢ်ဝဲၢ်, ပကၠီလီၤလီၤနီၤ, ဝံၤလီၤဒီပုၢ်ဝဲၢ်, အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, ပကဘျၢလီၤလီၤ, ဘျၢလီၤဘျီအီၣ်ဘၣ်တကိးနီၤ, ညၣ်ဖိဘၢနီၤ, လီၤဒီးပ ခုထံဝ့ၤ, ခုထံဝ့ၤ တက့ၤခွဲး, ဒ်လဲၣ်တၢ်လီၤ, တကိးဟီသး, မ့ၢ်အီၣ်ဘၣ်တကိးဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ တနံၤညါဒီးဃုအီၣ်ဃုအီမုာ်မးနီၤ ခုမနီၤ, ပဟဲကွၢ်ကါလီၤဒီပုၢ်ဝဲၢ်လီၤ လဲၤခိၣ်တက့ၤလီၤနီၤ, ဒီးအီၤဒီးခုဖီယၤန့ၣ်လီၤဒီး အဝဲဒၣ်သီခါဒီးနီၤ, နံၤညါဒီးပတ့အီၣ်တၢ်ဝံၤလံ အီၣ်ဘၣ်တကိးနီၤဒီပုၢ်ဝဲၢ်, ဝဲဒၣ်သီခါဒီးဒုးတကျိးတဖးန့ၣ်လီၤဒီပုၢ်ဝဲၢ် သီခါဒီးခွဲးသွံနီၤ, သီခါဒီးခွဲးသွံဘျီဒုးဒီးအကဲ ခုထံဖီ မံဘီဝံၤ ဒီပုၢ်ဝဲၢ်, ဒီးတက့ၤ, တက့ၤဒုးတအါဘၣ်နီၤ ခုမနီၤ, ညၣ်ဖိဘၢဒီပုၢ်ဝဲၢ် ညၣ်ဖိဘၢဒီးတကိးသးနီၤ တကိးဟီသးဒီပုၢ်ဝဲၢ်, အီၣ်ဘၣ်တကိးနီၤဒီပုၢ်ဝဲၢ်, ဆိကမိၣ်ဒီးကဝံၣ်လီၤတ့ၢ်လီၤတနံၤညါဒုး, အီၣ်ဘၣ်တကိးဒီပုၢ်ဝဲၢ်, ကဲပယၤဟီဒီပုၢ်ဝဲၢ်, ဆိကမိၣ်ဒီးကဝံၣ်လီၤတ့ၢ်လီၤ ခုထံဖီ, ခုထံဖီဝံၣ်မးဒီပုၢ်ဝဲၢ် နမူစွဲ, နီၤ ခုမနီၤ အမံဘီကနမူမးနီၤ, က့ၤခွဲးနီၤဒီပုၢ်ဝဲၢ်, က့ၤခွဲး, ပှၤ အီၣ်ဘၣ်တကိး, တၢ်ဘျုး, ပှၤဒီပုၢ်ဝဲၢ်, ခုထံဖီဒီး, ခုထံဖီဝံၤ, ပၢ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  ဝံၣ်လီၤတ့ၢ်ကျး, အီၣ်လီၤဂ့ၤမး, ဘၣ်တကိး, ခုထံဖီဝံၣ်မးဒီပုၢ်ဝဲၢ် ဒီးတကိးသးဆိကမိၣ်ကလဲာ် ဘၣ်ဂီၢ်လိာ်သးဂ့ၤမးဒီပုၢ်ဝဲၢ်, အီၣ်ဘၣ်တကိးနီၤဒီပုၢ်ဝဲၢ်, တက့ၤနီၤဒီပုၢ်ဝဲၢ်, သီခါဒီးဒီပုၢ်ဝဲၢ်, သီခါဒီးခွဲးသွံ, ဝံၣ်မး, တက့ၤဒုးမ့ၢ်တအါအါဘၣ်, ဃုတဘၣ်ဘၣ်နီၤ ခုမနီၤ တၢ်ခီညါ, အကဲဘၣ်ထံထီၣ်လီၤသီယၤန့ၣ်, ပလီၢ်လဲၤခူၣ်, အီၣ်ဘၣ်တကိးဒီပုၢ်ဝဲၢ် တမ့ၢ်လဲၤခီဃီလၢ ထံလဲၤဖိဝါမ့ၢ်န့ၢ်ဒုးနီၤ, တက့ၤအါကဲး, မ့မ့ၢ်လၢခီ န့ၣ်လၢယမၤဟီခီန့ၣ်ဘၣ်, ယမ့ၢ်ပုၢ်ထီၣ်ဒီးခဲကီး, ခီကံမ့ၢ်တုၤဘၣ်ဘျီ, ကံတီထံလါမၤပ့ၢ်ဘၣ်, ယကံတီပုၢ်မူဘျီလံအီၤ, မၤတဂ့ၤမူကံအီၤ, ယနီၣ်ဘၣ်သၢဘျီ တၢ်ကညီဘၣ်လဲၤမၤစၢၤပှၤဒိးလၢခိၣ်ဘျီ, ဖုကၢၢ်သွံနမူမးဒီပုၢ်ဝဲၢ်, နမူမးနီၢ်ကဘၣ်, အါလၢသိ, မ့ၢ်, မၤဝဲဒ်နီၤ, ဝံၣ်သိဘျီနမူနီၤ, ဆိကမိၣ်ဒီးကဝံၣ်ဃးဃ့, ညၣ်ဖိခွဲးသွံဒီး ဆိကမိၣ်ဒီးကဝံၣ်, ညၣ်ဖိဘၢဒီးကဝံၣ်ဃးဃ့ဒီပုၢ်ဝဲၢ်, ဝံၣ်လီၤတ့ၢ်နီၤ, ဒီးမူသံသိယၤဒ်နီၢ်ခုမနီၤ, ယၤဘၣ်ထံၣ်နီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ ဝံၣ်မးဒီပုၢ်ဝဲၢ်, အီၣ်ဘၣ်တကိးဒီပုၢ်ဝဲၢ်, အံၤဝံၣ်မးဒီပုၢ်ဝဲၢ်, တနံၤညါပန့ၢ်အီၣ်ခုထံဖီအါမး ဘျၢလီၤမးတလၢဒံးဘၣ်ဒီပုၢ်ဝဲၢ်, လၢဒံးဘၣ်အိၣ်ဒံးလၢကပၢၤပူၤဒံးဒီပုၢ်ဝဲၢ်, ဝံၣ်မး, ဝံၣ်မး နမူမး အီၣ်ဘၣ်တကိး, ပလဲၤဟီၣ် ပဟဲက့ၤလီၤ, ပှၤထံဃၢထံဃၢသးဒ် ထံဖီလဲၤလဲၤနီၢ်ခုမနီၤ, တကံနီၤဒီပုၢ်ဝဲၢ် အီၣ်ဘၣ်တကိးနီၤ, ဝံၣ်မး, ဝံၣ်လီၤတ့ၢ်ကျး ဖိဘၢနၢမူ, နၢမူစွဲ, သီခါဒီးခွဲသုဝံၣ်တပှၢ်ဒီးဝဲ, ဝံၣ်သိး, အဝံၣ်မးဒီပုၢ်ဝဲၢ်, မ့ၢ်လီၤတံၢ်, အဘၣ်တကိး လဲၤမးဒီပုၢ်ဝဲၢ်, ကိးဟီသၣ်, ကိးဟီသၣ်တခုဒံးဖီ, ခါဆၢခါဆၢသီခါဒီး, နီၢ်ကဘၣ်နီၢ်, ဝံၣ်လီၤတံၢ် အဲပူၤဘၢဒီးဝံၣ်မး, ဝံၣ်ဒိၣ်မးန့ၣ်ကိးမုၢ်နံၤဒဲး, ဝံၣ်တပှၢ်, လီၤလၢပၢ်ဒီး, ဒ်လဲၣ်, မူသံသိးယဲနီၤ, ပၢ်ဒီးသိးယဲနီၤ, ဝံၣ်ဒိၣ်မး နမူဒိၣ်မး ကိးခီကိးခွဲတပၢလီၤသိးဘၣ်ဒံးဧါ, အဘၣ်တကိးဒီပုၢ်ဝဲၢ်ဝံၣ်မး, ဝံၣ်တပှၢ်, ဝံၣ်မး, ဝံၣ်လီၤတံၢ်ကွၢ် ဝံၣ်ကိးမီၢ်ဒီပုၢ်ဝဲၢ်, က့ၤခွဲဃ့, အဒါဒ်လၢသီဒီးလံနီၤ, အဒါဒ်ချ့လီၤ, သးလၢဒုးဝံၣ်တပှၢ်လီၤ, ကၠိ, ဝံၣ်သိးညါမူတက့ၤလီၤ, ညီဖိဘၣ်နီၤ, ပၢ်ဝံၣ်တပှၢ်ခုဒံးဖီ, ညီဖိဘၣ်, ယဆိကမိၣ်သး နခိၣ်န့ၣ်မ့ၢ်အါဒီး, နခိၣ်ဝီဘ့ၣ်တကယၤ ယအီၣ်ကးကးန့ၣ်, နဆိကမိၣ်, နခိၣ်မ့ၢ်အါ, လၢပမ့ၢ်လဲၤခီၣ်ထံးမ့ၢ်လီၤဆံးကဲးလီၤ လဲၤလၢဝါပၢ်ပၢ်, အိၣ်အါကဲး မုၢ်သးခိၣ်ဒူတၢ်လီၤ. ကလဲၤခိၣ်လၢကိးခိၣ်တန့ၣ်, ခီၣ်ထံးန့ၢ်ဘၣ်ဘၣ်, မ့မ့ၢ်လၢခီၣ်တန့ၣ်, ကံၣ်တီမၤန့ၢ်ဘၣ်, ကံလါယၤန့ၣ် ထံမ့ၢ်လီၤဘၣ် ပကလဲၤခိၣ်ဘၣ်တကိးတက့ၢ်နီၤ, ခိၣ်ဘၣ်တကိးတက့ၢ်ဒီး, ယအီၣ်တက့ၢ်ဝံၣ်ကတၢၢ်ယဲဒၣ်, ဝံၣ်သိဒိၣ်မး, ထံမ့ၢ်လီၤဘျီ, နခိၣ်က့ၤလီၤကၠီတပှၢ်, တညီတညါ အီၣ်ဘၣ်တကိးဒီးဝဲ, တနံၤညါပကါဘၣ်ဖျၢၣ်လီၤဒီပုၢ်ဝဲၢ်, မ့ၢ်အါဖျၢၣ်ဒီး ပကိးဖျၢၣ်ထံဆူ, ဝဲဒၣ်ဖီလာ်, လီၤဖျိဆူ, ဘၣ်တၢ်ခီၣ်ထံးဖျၢၣ်န့ၣ်နီၤ, အဝဲဖျၢၣ်ထံလီၤတန့ၢ်ဘၣ်, ဘျီဒီးအဝဲဖျၢၣ်, ဘၣ်, အဝဲဖျၢၣ်န့ၣ်, ဘၣ်ဒီးယမိၢ်ကွၢ်ဒၣ်မဟါ, ဘၣ်ဒီးအကလဲၤဃၢၤယၤန့ၣ် ပကွၢ်ဒၣ်, ဘၣ်ထုးဒီးဘျီနီၢ်နမၤတ့ၢ်ဒီးတၢ်လီၤတဲာ်ဝံၤန့ၣ်, လီၤညါဝါလီၤဘၣ်ဒံးဧါ, ဘၣ်ဘိခံဘိမးနီၤ, ဘၣ်ဘၣ်ဖဲမူခိၣ်ကၠိဖးဒိၣ်န့ၣ်ဘၣ်ဒီး ဘၣ်တကိးဒီပုၢ်ဝဲၢ်, ဒိးကျဲဃၢၤကန့ၣ်ဟီဒီးဘၣ်, ထံၣ်ဒၣ်မး, ဖိဒံဖိသၣ်မ့ၢ်မိၣ်သးကွၢ်ဒၣ်အိၣ်က့ၤ, ဖိသၣ်န့ၣ်, ကွၢ်ဒၣ်ဝဲကါမ့ၢ်လီၤမၢ်ဘၣ်ကဲလံနီၤကဘၣ်, ဒီးဘၣ်ဒံးညါဒံး, မ့ၢ်ဒီး, တၢ်ပထံသ့ထံၣ်ဘၣ်ဒီးပာ်ထံန့ၢ်ပှၤလီၤ, ကျီန့ၣ်မ့ၢ်ပှၤဝါလီၤမ့ၢ်ပှၤတဲန့ၢ်ယၤလီၤ တပှဲၤနဲကါမးသ့ဘၣ် တက့ၤဘ့ၣ်ဘ့ၣ်ဖးဒိၣ်, ဝံၣ်သိက့ၤမး, ဆဲးပျံၤအီၤဒီးတသ့ဘၣ်, မ့ၢ်ဝဲဆဲးပျံၤလီၤလဲၤကွၢ်က့ၤလီၤ ဘၣ်နီတဘ့ၣ်ဘၣ်, ပာ်လဲၤ, မူခိၣ်ကမ့ၢ်ဒိၣ်နီၤ ကယါဝံၣ်စး, မူခိၣ်စူၤဘၣ်ဘၣ်ဝဲဟဲဒီးကလံၤနီၤကဘၣ်နီၤ, ဒိၣ်ကံ ဝံၣ်မးဒီပုၢ်ဝဲၢ်, တခါဒီးခၢၣ်သွံတနံၤညါလီၤတံၢ်ကျး, ဝံၣ်တပှၢ်ဒီပုၢ်ဝဲၢ်, နဖိဘၢသ့ၣ်ဝံၣ်မးနီၤ, နမူမး ပာ်နဝီၤပိၢ် အဘၣ်ထီၣ်ဘၢ မ့ၢ်မး ဒဲးကဖုမးဒီပုၢ်ဝဲၢ်, အီၤလၢဟံၣ်န့ၣ်ဝံၤ, တၢ်သီၣ်တၢ်သဲရးနီၤ ကမီနီၤ, အီၣ်ဘၣ်တကိးဒီပုၢ်ဝဲၢ်ဝံၤမး, ဝံၤကိးမီၢ်, မ့ၢ်မံၤလိၣ်နီၢ်ကဘၣ်, တၢ်ပနီၣ်ကွၢ်, တၢ်ဘျုးနီၤ, တၢ်ဘျုးလီၤ. ဝံၤမးနီၤ, ဝံၤလီၤတံၢ်, ဝံၤထံဖီဝံၤတနံၤညါဒီး, ကးကး လီၤတၢ်ဒီး တကျိးကျိးဒီးတၢ်တၢ်လီၤဝဲ ဝံၤဖီဝံၤ ဝံၤမး, ဝံၤလီၤတံၢ်ကျးဒီးဝဲ, ဒီးသီခါဒီးခဲသွံၣ်လဲၤတပှၢ်အံၤလီၤဒီပုၢ်ဝဲၢ်, လဲၤတပှၢ် ဝံၤဆံးဆံးဟဲဟဲလီၤနီၤ, ဝံၤဆံးဆံးဟဲဟဲလီၤ, ခုတဖီမံဘီယၤနၢမူတပှၢ်, က့ၤဝံၤမးဒီပုၢ်ဝဲၢ်, ဝံၤမး တက့ၤဒုး ယါမံလီၤယၤ, ယါမံလီၤ, မ့မ့ၢ်လၢ ခုတဖီဒုး စမဲအီၣ်ကၢလီၤယၤ, လီၤတံၢ်လီၤယၤ, လီၤတံၢ်က အဝံၤမး သီခါဒီးနအီၣ်နယူၢ်လီၤဘျီ နကီၢ်ပူၤဆၢနီၤကဘၣ်, အခါဆၢခါဆၢနီၤ, ခါဆၢဒီး ခုတဖီသ့ဝံၤသ့နီၤ, နမူနီၤ, နမူမး, ပှၤဒီပုၢ်ဝဲၢ်အီၣ်ဘၣ်တကိးနၤ ဝံၤတပှၢ်တနံၤညါ, ဝံၤလီၤတံၢ်ကျး, တံၢ်ကျး သီခါဒီးနနၢလီၤဒီပုၢ်ဝဲၢ်တနံၤညါ, နနၢဝံၤဝံၤနီၤ ခမနီၤ, ဝံၤလၢဟီ, ဝံၤတပှၢ်, အီၣ်ပျးဝဲ, အီၣ်ဘၣ်နဘျီယဲတဘၣ်, ကီၢ်ကၠိအသၣ် တကီၢ်ကၠိ, ကဲန့ၢ်အါတဘျီဟီက့ၤ, မ့ၢ်လၢအိၣ်မ့ၢ်အါနစီလီၤပြံပြံန့ၣ် လဲၤသူအီၣ်ဝံၣ်တပှၢ်နီၤကဘၣ်, ဝံၣ်နီၤ, ပသဲဝဲ ပသဲဝဲအံသၣ်တၢ်ဖီဆၢ, ဝံၣ်လီၤတံၢ်ကျး, တၢ်မူကဲ ဝံၣ်မးဒီပုၢ်ဝဲၢ်, ဝံၣ်လီၤတံၢ်ကျးတနံၤညါ, ဝံၣ်လီၤ ညၣ်ဖိပျံၤဝံၣ်မး, ဝံၣ်တပှၢ်ဒီပုၢ်ဝဲၢ်, သီခါဒီးခဲသွံၣ်, တံၢ်ကျးဒီပုၢ်ဝဲၢ်, ဝံၣ်မး, သီခါဒီးခဲသွံၣ်, ခါဆၢခါဆၢ ဃုအီၣ်ဒီးမုာ်မုာ်အီၣ်ဒီးဝံၣ်ဝံၣ်နီၤကဘၣ်နီၤ. ဒီးခါဒီးဘၣ်တအါဒံးဝဲဘၣ်နီၤ, မ့ၢ်လၢစ့ၢ်ကီးကီးကဲး က့ၤဝံၣ်သိက့ၤဘၣ်. တနံၤညါပဘှီမံၤဒုး ဖးဒိၣ်တံၢ်ဒီပုၢ်ဝဲၢ်, ပူၤလဲၣ်နီၢ်ခုဘၣ်, မ့ၢ်ဘၣ်. အမ့ၢ်မၤဂ့ၤအီၤယဲလဲၣ်, ဂ့ၤမးဘၣ်လီၤဟး, ဒီးကွၢ်တပှဲၤတၢ်မူတကဲ ဘျီခီဂ့ၤဘၣ်, ဒီးပှဲၤဟဲဂ့ၤဘၣ်ဃီဒီးဂ့ၤဆိဃီ, ဆိမး, ဂ့ၤမးဒီးပှဲၤ, အဘၣ်တကိး, ဃုထံပှၤဝ့ၤနီၤဒီးပှဲၤ, တနံၤအံၤဒီး ဃုထံပှၤဝ့ၤဒီးလီၤတံၢ်ကျးအံၤလီၤ, နမူတပှၢ်, နမူတပှၢ် ဝ့ၢ်ဝံၤလီၤ, ဃုထံပှၤဝ့ၤဒီး, အိၣ်ဒံး, အိၣ်ဒံးတနီၤဒံး, ဘျဲအါထၢခုမူ, လၢကွဲလၢတီၢ်န့ၣ် ဝံၣ်တပှၢ်လီၤဒီပုၢ်ဝဲၢ်, ဝံၣ်ကိးမီလီၤဘဲဒ်, နခုမးနီၤ, ဘျီခါဒီးဘိဖီဘၣ်အံၤယဲတစဲး, ယတၢ်ထီနီၤ, တကံဒုဒီးတဲပၢ်, ဘျီညါခုထံပှၤဝ့ၤနီၤ, ဘျီလီၤဒီးခုထံပှၤဒီးလံ ဒီပုၢ်ဝဲၢ် ခုထံပှၤဒီး, တနံၤညါဒီးခံကျီဒီးပှဲၤပှဲၤလီၤဘၣ်ဒီး, မ့ၢ်တပှဲၤဘၣ်ဒီးဘူးထီၣ်ကဲလီၤ, ပှၤခုထံပှၤဝ့ၢ်မးဒီပုၢ်ဝဲၢ် နမူတပှၢ်, ပှၤဘၣ်သံခီသံခးလီၤနခုမးနီၤ ဝံၣ်ကးကးလီၤတနံၤ, ဝံၣ်ဝံၣ်ကးကးဒီပုၢ်ဝဲၢ်, ခုထံပှၤဒီးသီခါဒီးအလဲၤမးဒီပုၢ်ဝဲၢ်, ယဘၣ်တကိးမ့ၢ်ဒီပုၢ်ဝဲၢ်, လူဒဲးမုာ်မး, ယမံၤလၢဒဲး, တနီၣ်ကွၢ်ဘၣ်နီၤ, တၢ်ဘျုးနီၤ, OK မၤစဲးဒံး, ခိးလၢမ့ၢ်ကး မ့ၢ်လၢဘျီပကမၤဒီးလၢသီဒီး လီၤ, ဝ့ၢ်, အလီၤဆူၣ်ကဲဒုး, အဝဲဒၣ်ဆူၣ်ဘၣ်, အဝဲဒၣ်ဆူၣ်ဘၣ်နီၤ တဲအဝဲဒၣ်ဆူၣ်နၢ်ဘူၣ်ဘၣ်, OK, ခုထံပှၤဝ့ၤဒုးန့ၣ်လီၤတကျိးနီၤ ဒီပုၢ်ဝဲၢ်, အဝဲတကိး, တၢ်ဒဲးဒၣ် ဝံၣ်မး, ကွဲကပၢၤဖျၢၣ်, ဝံၣ်ကးကး, အဘၣ်တကိးလၢဝဲ, ဝံၣ်မး, ဝံၣ်လီၤတ့ၢ်လီၤဝဲ လံကျး, ဟဲအဘၣ်တကိးမ့ၢ်လၢဒဲးဝံၣ်မးဒီပုၢ်ဝဲၢ်, တၢ်ယီၤခါခဲကိးနီၢ်ခုမးနီၤ, လၢဒဲး, တယံၤတဘိးဘိးဘၣ်, မ့ၢ်တၢ်ယီၤခါဒီး ဟဲဒိးမီၤတပိာ်သ့နီၤ, တၢ်ကၠိခါဒီးဟဲဒိးမီၤပိာ်သ့ဘၣ်ဘၣ်ခုမးနီၤ, သ့တကုာ်နီၤ နဖိဘၢနမူမး, တကံၤသး, တကံၤသး, တကံၤခိၣ်သၣ်, ကိးလီၤကံၤခိၣ်သၣ် ကိးဘၣ်တကံၤသွါ, ဝံၣ်တပှၢ်, တကံၤနမူတွံၢ်ဒီးဝဲ, နမူလီၤတံၢ်နီၤ, ဝံၣ်သိနမူ, မ့ၢ်တဲလၢၤဘၣ် မၤကိးဆံးမ့ၢ်ဒိ, ဆံးဒိယမ့ၢ်လဲၤထၢကနၣ်ဝံၤလီၤနီၤ, ဒုးထၢပှၤဒီး, လဲၤထၢလၢတကံၤ, လဲၤထၢဒွဲၣ်ဒီး, ဒွဲၣ်, လဲၤထၢလၢဒွဲၣ်, လၢချိ အဝံၤကဲ, ဒွဲၣ်နာ်က့သ့ဝံၣ်သိဂ့ၤတၢ်ဒီးဝဲ နဝဲဟဲလၢမၤကိးလၢဝံၣ်မးမး ဒွဲၣ်နာ်က့ ဆါဝဲက့ၤနီၤ ကဘၣ်နီၤ ညါထၢဆါတနီၤ, ယပှ့ၤအီၣ်ကဲ, တကံၤဘၣ်ထၢဆါ ဒွဲၣ်ဘၣ်ဆါ, မ့ၢ်, ဆါတကယၤတပီၢ်ယဲၢ်ဆံနပှ့ၤအီၣ်ကဲ အဝံၣ်မး ဝံၣ်သိမး, တၢ်ဘၣ်လၢထၢဘၣ်တဃဲးယၤ, တကံၤတကယၤပီၢ်ယဲၢ်ဆံနီၤ, မ့မ့ၢ်လၢဒွဲၣ်ဒီးအဆါဒၣ်လၢတပူၤဃီ, တပူၤဖိလီၤန့ၣ် ဒ်သိးဖဲမၤတကံၤလီၤန့ၣ် တပူၤ 50 ဒီး, ပှၤပှ့ၤဒၣ်ကဲမး, တၢ်ဘၣ်လဲၤဖီဒၣ်အိၣ်ဒီးနီတမံၤခဲနီၤ ကမး, တနၤန့ၣ် ခါခါဒုးထံၣ်ဘၣ်ဒိၣ်မး, တနၤန့ၣ် လဲၤဖီန့ၢ်ပူၤခံပူၤယဲၢ်လီၤ, န့ၢ်ဝဲတပီၢ်ပီၢ်ဘျဲၣ်ယဲၢ်န့ၣ်နီၤ. မ့ၢ်တဃဲးဘၣ် ကမ့ၢ်ဟူးခီမ့ၢ်ဟူးန့ၣ် အီၣ်ဘၣ်လီၤ, ဝံၣ်မးဒီးဝဲ, အီၣ်ဘၣ်တကိးဒီးဝဲဝံၣ်မး, ဝံၣ်လီၤတ့ၢ်လီၤဝဲ, ညါဖိခၢၣ်သွံဝံၣ်မး, ညါက့ၤနၤ ညါဖိခွဲ, ကအီၣ်တၢ်အံၤလၢတက့ၢ်နီၤ, သီခါဒီးထံလီၤဆံၣ်နီၤ ဖုပှၢ်, သီခါဒီးထံန့ၣ်အီၣ်န့ၣ်, အထံလၢမုၢ်သၣ်ကျါ, အီၣ်က့ၤနၤမးမး, နဂ့ၢ်ဆူၣ်ဒၣ်တဂၤကဲလံမး ပကမၢအီၣ်နၤမး, ယဂ့ၢ်ဆူၣ်လၢဘၣ်အံၤလီၤမးယီၤလံ. မ့မ့ၢ်ဆူၣ်မးမၤအဲၣ်လီၤ, မၤအဲၣ်ဒိၣ်လီၤ. နကဘၣ်နီၤ, အပိာ်ခွါန့ၣ်အီၣ်သီခါဒီးထံန့ၣ် လီၤမၢ်ယီၤ, အဂ့ၢ်လီၤကၢ်, ကိးမုၢ်အီၣ်သီခါဒီးထံန့ၣ် အဂ့ၢ်ဆူၣ်ထီၣ်ဝဲန့ၣ်, ဝံၤမး ဒီပုၢ်ဝဲၢ်, ဘၣ်ကိးဒ့ၣ်ဖိကိးလီၤလၢကိးကဲကိးကဲ, နဃုမနီၤ, မုၢ်ဘၣ်ကဒီးကယီယီလံ, အိၣ်ဖဲဒၣ်တဂီၤက့ဘၣ်ဘၣ်ဒီး, တဂီၤအါက့ဘၣ်, ကိးနၣ်ရံၣ်ဘျဲၣ်, မ့ၢ်ဧါ, တၢ်လဲၤကွၢ်က့ၤယဲ, လူက့ၤဖးထီန့ၣ်နီၤ, ကွၢ်တက့ၤအီၤယံၤ, အဘၣ်တကိးဒီပုၢ်ဝဲၢ်ဝံၤမး, မ့ၢ်သးလဲၤယံၤန့ၣ်န့ၢ်အါမး, ယဆိကမိၣ်န့ၢ်အါကဲ, ဘၣ်ဘၣ်လီၤကွဲးလဲၤလဲၤဒီး, ဝံၤယံၤလီၤနီၤ. ဘၣ်ကူၣ်တၢ်ကျါဒီးပဖးန့ၣ်လီၤ, လီၤဖျးဝဲဒီးပီၣ်တူလဲၤလဲၤလီၤ, ဘၣ်ပကူၣ်တၢ်ဒီးပကၠိနၤတယၤလီၤ. ဘၣ်တကိးဒီပုၢ်ဝဲၢ်, လံာ်ဖှဲဒီးကသုကသုမုာ်ဘၣ်နီၤ ကဘၣ်နီၤ. ဝံတံၢ်နီၤ, ဝံလီၤတံၢ်ကျးဒီးဝဲ, တံၢ်ကျး, ဝံတံၢ်, တံၢ်နီၢ်ကစၢ်, အဘၣ်ခုၣ်ထံဖီ ဘၣ်သ့ဘၣ်ခး, ဝံဝံ, ခုၣ်ထံဖီမံၤဘီ, နမူမး, ကယီလၢကျးပှၢ်, အီၣ်တန့ၢ်ဘၣ်နီၤ, ကယီလၢကျးပှၢ် ဘၣ်လၢကပှၢ်တဲနီၤ, ညၣ်ဖိဘၢဒီးကိးဟီတၢ်ဒ်ကျါနၤလံဒီးဝဲ, ကျါနၤ ကယီလၢ ကယီလၢဒီးပှၢ်, ပှၢ်ကယီကယီ, ညၣ်ဖိဘၢဒီးကယီလၢ ကိးဟီတၢ်ဒီးကယီလၢ, လၢ ဘၣ်တကိး ဝံလီၤတံၢ်ကျးနီၤ ကမနီၤ, လီၤမၢ်ယီၤထံဃီဃီလီၤ, အသီခါသၣ်ထံ, နသးပျံၤပှၤကမီနီၤဧါ, မ့ၢ်န့ၣ်ကဲန့ၣ်ယမၤ ယကကဲန့ၣ်နပှၤ, Okay, daddy, ကန့ၣ်လီၤယၤ, အဝဲဒၣ်မိၢ်ဂ့ၤသးဘျဲၣ်သး, နတတဲပှၤဒၣ်, လီၤမၢ်ယီၤထံဃီဃီဒီးနၤန့ၣ်, ဝံမးဒီပုၢ်ဝဲၢ်, နဒုးဝံလီၤတံၢ်ကျး ဝံဝံကးကးယလီၤ, ကွၢ်, သီခါဒီးကျိးဒီပုၢ်ဝဲၢ်, ကျါနၤ, သီခါဒီးကျိး ယဆိကမိၣ်လၢၤဘၣ်မး, ပှဲၤကပၢၤဖျၢၣ်, အလီၤဘဲဒီးတပှဲၤလၢၤက့ဘၣ်ခီဒံး, နီၢ်ခုမး ဒီး နအီၣ်တၢ်ဆံးဝံၤအန့ၣ်တပှၢ်, မ့ၢ်ဘၣ်ယတဝံၤဟီ နအီၣ်မ့ၢ်ဝံၤလံ, အီၣ်မ့ၢ်ဝံၤဝဲ, တဟ့ၣ်အီၤနၤက့ဘၣ်, အီၣ်တက့ၤတဘ့ၣ်နီၤမ့ၢ်ကါ, အီၣ်ဒီး, တက့ၤတဘ့ၣ်ဒီး ဝဲကျါဟ့ၣ်အီၣ်က့ၤမး ဝံမး, ဝံသိမးဒီးဝဲ, ဝံသိတပှၢ်ဒီးဝဲဝံတံၢ်, နီၢ်ခုမးနီၤ, ခုဖီဝ့ၤသ့ၣ်လီၤတံၢ်ကျး, လီၤတံၢ်ကျး, ပှၤခုဒံးဖီဝ့ၤဒုးဒီးဝဲ ပှၤပှဲၤကပၢၤဖျၢၣ်မုၢ်နီၤ, အိၣ်တၢ်မုၢ်သၣ်တက့ၤဟ့ၣ်အီၤကၠီဒၣ်, အိၣ်တၢ်မိၢ်သၣ်တက့ၢ်ဒီး တမၤဘၣ်, ဒီးမိၢ်သၣ်တက့ၢ် ဒီးဝဲ ကၠီဒါမ့ၢ်အီၣ်ဒီးဒုးကၠီဒါကတဲဒီးဝဲကလဲၣ် spicy spicy နီၤ, အဟဲမးနီၤ, သ့ၣ်ညါလံသ့ၣ်ညါ တမ့ၢ်လၢဆူဟးဘၣ်, ဆိကမိၣ်လၢကီၤလၤဝါကိးအဆူဟဲဟီဒီး, မိၢ်ကတၢ်, ဟဲမ့ၢ်ဘၣ်နီၤ, chili spicy နီၤ, တဲကီၤလၤဝါဘၣ်လံမ့ၢ်ဧါ, ဘၣ်လံ ပယၤတဲဘၣ်ပှၤ, တဲကီၤလၤဝါဘၣ်လီၤတံၢ်န့ၣ်သ့ၣ်ညါဒီးဝဲ, ဘၣ်ဒီဒူၣ်, တမ့ၢ်ဒီပုၢ်ဝဲၢ်မ့ၢ် comment လၢကီၤလၤဝါဒုးဖးဘၣ်ဘၣ်. ဖးတဘၣ်ဘၣ်နာ်က့သ့ၣ်ဒီး ဘၣ်ကွၢ်လၢတၢ်ထီၣ်ခိၣ်ဝဲ, ထီၣ်ခိၣ်မး, ဘၣ်ကွၢ်လၢတၢ်ထီၣ်ခိၣ်လီၤနီၤ, တၢ်ထီၣ်ခိၣ်ဘၣ်လီၤဖးဘၣ်ဘၣ်, ဖးဘၣ်ဝဲ I love you, I love you ခါန့ၣ် ဖးဘၣ်မးမးလၢနီၢ်ဆံးခါလံဒီပုၢ်ဝဲၢ်ဧၢ, တၢ်ဒီးဖိမုၣ်ကဖးကဘၣ်ဒီး ခဲကဝဲဖးဘၣ်ဝဲလဲၤတဲဒီးဖိသၣ်ခွါ I love you I love you ဒီး မၤပ့ၢ်ဝဲလဲၣ်နီၤ, အပၢ်အဲၣ်လံ, အပၢ်အဲၣ်ဝဲလဲၣ်ဧါ, ပၢ်စဲးထံဃီဝဲန့ၣ်, ပၢ်စဲးဝဲလဲၣ်, ဖးပိာ်ဖိမုၣ်ခံမးမးသ့ဝဲန့ၣ်, မ့မ့ၢ်လၢဖိခွါဒီး I love you ဒီးတဲမ့ၢ်ဘၣ်ဒီးသးခုမုၢ်, မ့ၢ်ဖိခွါဒီး ကလဲၣ်, ဖိမုၣ်ဖိခွါန့ၣ်ဒဲသိးသိးလီၤ, တဲဝဲကလဲၣ် ကီၤလၤဝါတဲဝဲ free လဲၣ်, မ့မ့ၢ်ဖိခွါဒီး မ့ၢ်ဟံးတၢ်ခွဲးတၢ်ယာ်ဒဲသိးသိးလီၤမး, မ့မ့ၢ်ဖိမုၣ်ဒီး no no free, ဖိမုၣ်ဘၣ်ပှၤခံဒီး ဝံၣ်မးနီၤဖိမုၣ်နီၤ, မ့ၢ်ပှဲၤကျိာ်လၢသၢကျိာ်, မ့ၢ်လဲၣ်လံ, တနံၤညါဝံၣ်လီၤတ့ကျးဒီးဝဲ ဝံၣ်ဝံၣ်ကးကး, ဝဲသီခါဒီးထံကျါနၤ, သီခါဒီးထံကျါနၤဒီးဝဲ, ခုထံဖီဒီးခံကျိာ်ညါဒီးဝဲ, ကျါနၤ, ညါဖိဘၢဒီးတကီၢ်သၣ်ကျါနၤနီၤ, နအိၣ်ဒီးက့ၤကယီလၢပှၤလီၤဒီးဝဲ, တက့ၢ်ဒီးကျါနၤဝဲယၤတက့ၢ်တၢ်တနံၤညါသး, တက့ၢ်ဒီးကအိၣ်ဘ့ၣ် 30 ကန့ၣ်လီၤ, ဆိကမိၣ်မ့ၢ်န့ၢ်ဘ့ၣ် 10 န့ၣ်ဆါသးခုတ့ၢ်နီၤ ဃုမးနီၤ, တနံၤညါ, လဲၤဃုလဲၤလိာ်မုၢ်ဝါဃုတဘၣ်ဘၣ်ထံၣ်ဒီးဝဲ, ထံၣ်က့သးခုမး, မ့ၢ်, သးခုမး, ဃုအီၣ်မုာ်မး, ဃုအီၣ်မုာ်မး အီၣ်ဝံၣ်မးနီၤ ဃုမးနီၤ, ကဲဒီးဝဲနီၤ တနံၤညါဒီးအီၣ်အီၣ်ဝံၤလံနီၤ, ပကမၤကတၢၢ်ကဲလီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လဲၤကွၢ်တၢ်ဂီၤမူဟ့ၣ်ဂံၢ်ဘါဖးနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့မ့ၢ်ဘၣ်ဆီန့ၢ်ဒီးပှၤသုးမုၢ်ခိၣ်နီတစဲးဒီးဝဲနီၤ, ကိး like ကိး share တမူတကိးကွၢ်လၢ subscribe ဒ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีค่ะ.